အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤနီၤ. ပူဖိတယုၢ်ဒုးဘၣ်ဃးဝဲဒၣ်ဒီးပိာ်မုၣ်ဖိတဂၤ လၢဘၣ်တၢ်မၤနၢၤအီၤဒီးအပၢ်ဖိသၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲပကလဲၤကနၣ်သကိး, ဒီးတချုးလၢပလဲၤကနၣ်ဒံးဝဲဒၣ်ပူဖိတယုၢ်ဒံးဘၣ်အခါန့ၣ်, သးပ့ၤနီၣ်ဟ့ၣ်ဂံၢ်ဘါယၤ တဂၤတlike, တဂၤတshare ဒီးတဂၤတcommentဘၣ်ဆိနီၤ. တၢ်စံးဝဲဒၣ်တဘျီ, လၢသဝီတဖျၢၣ်အပူၤ မုၢ်ဂၤအိၣ်တဂၤ, ပကိးဝဲဒၣ်မံၤလၢမုၢ်ဂၤၡံန့ၣ်လီၤနီၤ. မုၢ်ဂၤၡံန့ၣ်ခီဖျိလၢအဝၤတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိန့ၣ်, သံသဒၣ်ကွံာ်အီၤဖးယံာ်လံန့ၣ်လီၤ. ဒီးအခဲအံၤအဝဲဘၣ်အိၣ်လီၤတဲာ်ဒီးအဖိမုၣ်သးဘိတဂၤ, ပကိးဝဲဒၣ်အမံၤလၢ ဖီဝါန့ၣ်လီၤနီၤ. ဒီးလၢသဝီတဖျၢၣ်အံၤအပူၤ, ခီဖျိလၢအဝဲသ့ၣ်ဒီဖိမိၢ်ခံဂၤတၢ်တအိၣ်ဒံးယၢၤဘၣ်အဃိန့ၣ်, အဝဲသ့ၣ်ဘၣ်ဂုာ်ကျဲးစၢးမၤတၢ်သပှၢ်ပှၢ်န့ၣ်လီၤနီၤ. ဒီးကအိၣ်မူဝဲဒၣ်အ့ၣ်အ့ၣ်စ့စ့လီၤဂာ်ဝဲဒၣ်ဒ်သိးပှၤဂုၤပှၤဂၤန့ၣ် အိၣ်မူဝဲဒၣ်တသ့ဘၣ်. မ့မ့ၢ်တခီ, ဘၣ်ဂဲၤဆၢထၢၣ်လၢဂီၤဂီၤဒီးလဲၤဖံးတၢ်မၤတၢ် ဒ်သိးကအီၣ်ဘၣ်အီဘၣ်အဂီၢ်န့ၣ်လီၤ. ဒီးအဝဲသ့ၣ်ဒီဖိမိၢ်ခံဂၤအံၤအတၢ်ဖံးတၢ်မၤဒုး, လဲၤဖီၣ်အီၣ်ညၣ်လၢထံကျိပူၤန့ၣ်လီၤ. လၢတဂီၤဒီးတဂီၤ, မုၢ်ဂၤၡံန့ၣ်ကကၠီၤထီၣ်ဝဲဒၣ်အစှၤသ့ၣ်တဖၣ်န့ၣ်ဒီး, မၢဝဲဒၣ်အဖိမုၣ်သးဘိ ဖီဝါန့ၣ် ဝါထီၣ်ဝဲဒၣ်ချံဒီးလဲၤဖီၣ်ဝဲဒၣ်ညၣ်လၢထံကျိပူၤန့ၣ်လီၤနီၤ. ဒီးမ့မ့ၢ်လၢဖီဝါဒီး, တဘျီလၢ်လၢ်ဖဲအဝဲပိာ်ထီၣ်ဝဲဒၣ်အမိၢ်ခံအခါန့ၣ်, အနီၢ်ကစၢ်န့ၣ်သ့ၣ်ညါလီၤအသးန့ၣ်လီၤ. လၢတၢ်န့ၣ်အဃိ တအ့န့ၢ်ကၠိတၢ်နီတမံၤဘၣ်ဒီး ဂုာ်ကျဲးစၢးမၤစၢၤဝဲဒၣ်အမိၢ်သးဘိတဂၤအံၤသပှၢ်ပှၢ်န့ၣ်လီၤနီၤ. ဘၣ်တနံၤ, လၢဂီၤဂီၤသီသီတချုးလၢဆီအိၣ်အိၣ်ထီၣ်ဒံးဘၣ်အခါန့ၣ်, မုၢ်ဂၤၡံန့ၣ်ဂဲၤဆၢထၢၣ်ဖီတၢ်တ့ၤဝဲဒၣ်လၢဖၣ်ကပူၤန့ၣ်လီၤနီၤ. ဒီးမ့မ့ၢ်လၢအဖိမုၣ်သးဘိဖီဝါဒီး, သ့ၣ်ညါလီၤအသးန့ၣ်လီၤ. အဃိန့ၣ် အနီၢ်ကစၢ်န့ၣ်ပျဲတုၤအနၢ်ဟူဝဲဒၣ်လၢအမိၢ်သးဘိတဂၤအံၤဖီထီၣ်လၢဖၣ်ကပူၤအခါန့ၣ်, အနီၢ်ကစၢ်စ့ၢ်ကီးဂဲၤဆၢထၢၣ်မၤစၢၤဝဲဒၣ်အမိၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, တအဲၣ်ဒိးဝဲဒၣ်လၢအမိၢ်သးဘိတဂၤအံၤ လီၤဘှံးလီၤတီၤထဲတဂၤဧိၤန့ၣ်ဘၣ်. ဒီးစးထီၣ်ဖဲဖီဝါအပၢ်သံဝံၤအလီၢ်ခံ, လၢဟံၣ်ပူၤဃီပူၤတၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ်, ဖီဝါန့ၣ်ကဟံးဝဲဒၣ်မူဒါခဲလၢာ်န့ၣ်လီၤနီၤ. လၢအမ့ၢ်ဝဲဒၣ်, ဖီတၢ်တ့ၤအီၣ်တၢ်မ့ၢ်ဂ့ၤ, ဆှုၣ်န့ၢ်အမိၢ်ဆ့ကူဆ့ကၤမ့ၢ်ဂ့ၤ, မ့တမ့ၢ်ဘၣ်တခီလဲၤဖီၣ်စၢၤဝဲဒၣ်ညၣ်လၢထံကျိပူၤမ့ၢ်ဂ့ၤ, အဝဲကဂုာ်ကျဲးစၢးမၤစၢၤဝဲဒၣ်အမိၢ်ခဲလၢာ်ဒီးတမဲာ်ဆှးဘၣ်န့ၣ်လီၤ. ဒီးဆၢကတီၢ်ဖဲအဝဲသ့ၣ်ဒီဖိမိၢ်ခံဂၤ ဖီတၢ်လၢဖၣ်ကပူၤအခါန့ၣ်, အိၣ်အိၣ်မုၢ်ဂၤၡံန့ၣ်တဲဝဲဒၣ်အဖိမုၣ်ဖီဝါန့ၣ်လီၤ. ဖိမုၣ်နီၢ်ဧၢ, တနံၤညါအံၤဒ်ပကဘၣ်ကရီလဲၤတစဲးန့ၣ်လီၤ. မ့တမ့ၢ်ဘၣ်တခီပဖီၣ်ဝဲဒၣ်ညၣ်သ့ၣ်တဖၣ်န့ၣ်တန့ၢ်ဘၣ်န့ၣ်လီၤနီၤ. အဃိန့ၣ် နလဲၤကတဲာ်ကတီၤထီၣ်ဘၣ်ဝဲဒၣ်တၢ်ဖိတၢ်လံၤဒီးစှၤသ့ၣ်တဖၣ်န့ၣ်အီၤ. မ့မ့ၢ်လၢကသူတခါအံၤဒီးမ့ၤန့ၣ် မိၢ်မိၢ်ကဖီတၢ်ဝဲ. ဒီးဖဲန့ၣ်ဖီဝါန့ၣ်တဲဝဲဒၣ်အမိၢ်န့ၣ်လီၤ. ဂ့ၤလံမိၢ်ဧၢ, မ့ၢ်ယဲန့ၣ်န့ၣ် ယကလဲၤကတဲာ်ကတီၤထီၣ်ဘၣ်ဝဲဒၣ်တၢ်ဖိတၢ်လံၤဒီးစှၤသ့ၣ်တဖၣ်န့ၣ်လီၤ. အဃိန့ၣ်နဖီဝံၤတၢ်နီၤ. ဝံၤလီၤန့ၣ်ဖီဝါန့ၣ်လဲၤလီၤဝဲဒၣ်လၢဟံၣ်လီၢ်ခံဒီး လဲၤဟံးထီၣ်ဝဲဒၣ်စှၤဒီးကတဲာ်ကတီၤထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ဒ်သိးဒီးကလဲၤဖီၣ်ဝဲဒၣ်ညၣ်လၢထံကျိပူၤန့ၣ်လီၤနီၤ. ဒီးပျဲတုၤအဝဲသ့ၣ်ဒီဖိမိၢ်ခံဂၤ အီၣ်မ့ၤဝံၤအလီၢ်ခံ, မုၢ်ဂၤၡံန့ၣ်ကိးထီၣ်ဝဲဒၣ်အဖိမုၣ်သးဘိဖီဝါဒီး တီၣ်ထီၣ်ဝဲဒၣ်စှၤသ့ၣ်တဖၣ်န့ၣ်လၢချံပူၤဒီးဝါထီၣ်ချံဒီးလဲၤဖီၣ်ဝဲဒၣ်ညၣ်န့ၣ်လီၤ. ဒီးဖဲအဝဲသ့ၣ်ခံဂၤလဲၤလၢကျဲအခါန့ၣ်, ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ထံၣ်ဝဲသ့ၣ်ဒီး တဲဝဲဒၣ်မုၢ်ဂၤၡံန့ၣ်လီၤ. မုၢ်ဂၤၡံဧၢ, ဒီးတဂီၤညါအံၤ နဂဲၤဆၢထၢၣ်ဂီၤဒီးနလဲၤဂီၤဒၣ်လဲၣ်နၤ. ဖဲမုၢ်ဂၤၡံန့ၣ်တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. အီ မ့ၢ်မ့ၢ်, တဂီၤညါအံၤ ယတူၢ်ဘၣ်ဝဲဒၣ်လၢထံသ့ၣ်တဖၣ်အံၤဆှံအဃိန့ၣ်, ယလဲၤဖီၣ်ဝဲဒၣ်ညၣ်ကဘၣ်န့ၣ်လီၤ. ဒီးမ့မ့ၢ်လၢအဖိမုၣ်သးဘိဖီဝါဒီး ပျဲတုၤဖိဒံဖိသၣ်သ့ၣ်တဖၣ်န့ၣ်ထံၣ်ဝဲဒၣ်လၢအလဲၤဖီၣ်ညၣ်တထံၣ်ဃီန့ၣ်, ကိးကၠိအီၤဒီးဆၢဂ့ၤဆၢဝါလိာ်သးဒီးအီၤန့ၣ်လီၤ. ဒီးဖဲအံၤလီၤဂာ်ဝဲဒၣ်လၢပှၤသဝီဖိသ့ၣ်တဖၣ်အံၤန့ၣ် ကဲစ့ၢ်ကီးဝဲဒၣ်အဝဲသ့ၣ်ဒီဖိမိၢ်ခံဂၤအဟံၣ်ဖိဃီဖိန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ပှၤကိးဂၤဒဲးန့ၣ် တဲအိၣ်သကိးတၢ်ဒီးအမုာ်, ဒီးတတဲဆါအဝဲသ့ၣ်ဒီး ဆိကမိၣ်ဆံးဝဲဒၣ်အဝဲသ့ၣ်ဒီဖိမိၢ်ခံဂၤအံၤနီတဘျီဘၣ်အဃိန့ၣ်လီၤ. ဒီးပျဲတုၤအဝဲသ့ၣ်ဒီဖိမိၢ်ခံဂၤ လဲၤဝဲဒၣ်တုၤလၢတၢ်လီၢ်တတီၤလၢအဝဲသ့ၣ်ကဖီၣ်ဝဲဒၣ်ညၣ်ဝံၤအလီၢ်ခံ, မုၢ်ဂၤၡံန့ၣ် ထုးထီၣ်ဝဲဒၣ်စှၤဒီး လဲၤဒိးလီၤဝဲဒၣ်စှၤန့ၣ်လီၤနီၤ. ဖဲန့ၣ်ပူၤကွံာ်ဝဲဒၣ်တယံာ်ဘၣ်ဒီး အဝဲသ့ၣ်ဒီဖိမိၢ်ခံဂၤမၤန့ၢ်ဝဲဒၣ်ညၣ်ဒီဒူၣ်ဒီထၢန့ၣ်လီၤ. ဝံၤဘျီန့ၣ် မုၢ်ဂၤၡံန့ၣ်တဲဝဲဒၣ်အဖိမုၣ်ဖီဝါန့ၣ်လီၤ. ဖိမုၣ်နီၢ်ဧၢ, ယဆိကမိၣ်ဒ်တနံၤညါအံၤ ပဖီၣ်ဝဲဒၣ်ညၣ်ပှဲၤအံၤဘၣ်လံ. ဒီးညၣ်သ့ၣ်တဖၣ်အံၤ ယကက့ၤလိဃ့အီၤဒီးလၢဂီၤန့ၣ်, ယကလဲၤဆါန့ၢ်ဝဲဒၣ်မုၢ်ဂၤထူလၢအအိၣ်လၢသဝီခိၣ်ထီးတဂၤန့ၣ်လီၤ. ဘၣ်မနုၤဃိလဲၣ်န့ၣ်, လၢမဟါကတနံၤအဝဲမၢလီၤယၤဒီးမၢဝဲဒၣ်ယမၤန့ၢ်အီၤညၣ်လိဃ့န့ၣ်လီၤ. ယဆိကမိၣ်ဒ် ညၣ်လိဃ့သ့ၣ်တဖၣ် ပမ့ၢ်လဲၤဆါဒီးကန့ၢ်ဝဲဒၣ်စ့ဒီဒူၣ်ဒီထၢန့ၣ်လီၤနီၤ. ဖဲန့ၣ်ပူၤကွံာ်ဝဲဒၣ်တယံာ်ဘၣ်ဒီး အဝဲသ့ၣ်ဒီဖိမိၢ်ခံဂၤဝၢ်ထီၣ်ဝဲဒၣ်ချံဒီးဟးက့ၤဝဲဒၣ်လၢဟံၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီးတနံၤညါအံၤခီဖျိလၢအဝဲသ့ၣ်မၤန့ၢ်ဝဲဒၣ်ညၣ်ဒီဒူၣ်ဒီထၢအဃိန့ၣ်, အဝဲသ့ၣ်နီၤလီၤဝဲဒၣ်ပှၤသဝီဖိတနီၤ, ဒီးတကးဒံးဘၣ် အဝဲသ့ၣ်ဖီဝဲဒၣ်ကသူလၢအဝဲသ့ၣ်ကစၢ်အကိးဒၣ်စ့ၢ်ကီးန့ၣ်လီၤ. ဒီးဖဲအံၤအဝဲသ့ၣ်ဒီဖိမိၢ်ခံဂၤအံၤ သူဝဲဒၣ်အတၢ်အိၣ်မူဒ်အံၤဒီးအိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီထီၣ်ဘးဝဲဒၣ်တဘျုးနံၣ်လံန့ၣ်လီၤ. ဒီးလၢအဝဲသ့ၣ်ဒီဖိမိၢ်ခံဂၤဟံၣ်ပူၤဃီပူၤဒီး တၢ်ကိၢ်တၢ်ဂီၤတၢ်ကီတၢ်ခဲတအိၣ်ဝဲဒၣ်နီတမံၤဘၣ်န့ၣ်လီၤနီၤ. ဘၣ်တနံၤ ဆၢကတီၢ်ဖဲမုၢ်ဂၤဆံလဲၤဖီဝဲဒၣ်ညၣ်လၢထံကျိပူၤဒီး ဟးက့ၤလၢဟံၣ်အခါန့ၣ်, အဝဲဟးက့ၤတိလိာ်သးဒီးဖါတံၢ်တဂၤ, ပကိးဝဲဒၣ်အမံၤလၢဖါတံၢ်လါမ့ၤန့ၣ်လီၤနီၤ. ဖါတံၢ်လါမ့ၤန့ၣ်ကဲဝဲဒၣ် ပိာ်ခွါတဂၤလၢအမါသံသဒၣ်ကွံာ်အီၤဖးယံာ်လံန့ၣ်လီၤ. ဒီးအခဲအံၤအဝဲအိၣ်လီၤတဲာ်ဝဲဒၣ်ဒီးအဖိမုၣ်သးဘိတဂၤ ပကိးဝဲဒၣ်အမံၤလၢနီၢ်ဒါလၢာ်န့ၣ်လီၤ. ဒီးဖါတံၢ်လါမ့ၤန့ၣ် အသးနံၣ်ကအါဝဲဒၣ်ဒိၣ်န့ၢ်ဒံးမုၢ်ဂၤဆံ 2 နံၣ်ဒီးလၢသဝီပူၤန့ၣ် ပှၤအါဒံအါဂၤန့ၣ်ဘၣ်ပျံၤဘၣ်ဖုးအီၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ခီဖျိလၢဖါတံၢ်လါမ့ၤန့ၣ်ကဲဝဲဒၣ်ပိာ်ခွါတဂၤလၢ အ့န့အ့စိၤတၢ်ဆူၣ်, မ့ၢ်တဲတၢ်တမံၤတမံၤအကလုၢ်န့ၣ်သီၣ်ဖးဒိၣ်, ဒီးတကးဒံးဘၣ် ညီနုၢ်န့ၣ်ကဲစ့ၢ်ကီးဝဲဒၣ်ပှၤတဂၤလၢ လူၤဘၣ်ထဲအသးဒီးမၤဘၣ်ဝဲဒၣ်ထဲအသးန့ၣ်လီၤနီၤ. အဃိန့ၣ်လၢသဝီပူၤ ပှၤသဝီဖိသ့ၣ်တဖၣ်န့ၣ်န့ၣ် တမုာ်လိာ်သးဒီးတရ့လိာ်သးဒီးအဝဲသ့ၣ်အါအါဘၣ်န့ၣ်လီၤ. ဒီးမ့မ့ၢ်လၢအဖိမုၣ်နီၢ်ဒါလၢာ်ဒီး စးထီၣ်လၢအနီၢ်ဆံးအခါ အပၢ်န့ၣ်လူၤဘၣ်အသးဒီး တသိၣ်သီအမူးမူးနီၢ်နီၢ်ဘၣ်အဃိန့ၣ် ပျဲတုၤအဒိၣ်ထီၣ်ဒီး တအဲၣ်ဒိးဖံးတၢ်မၤတၢ်နီတမံၤဘၣ်ဒီး ထီဘိန့ၣ် ကဟ့ၣ်လီၤဝဲဒၣ်တၢ်ကလုၢ်ဒီးကမၢအီၣ်ဝဲဒၣ်အပၢ်န့ၣ်လီၤနီၤ. ဒီးဖါတံၢ်လါမ့ၤန့ၣ် အဝဲတိလိာ်သးဒီးမုၢ်ဂၤဆံတဘျုးဘျီလံန့ၣ်လီၤ. သနာ်က့တတဲအိၣ်သကိးတၢ်နီတဘျီဘၣ်. ဘၣ်ဆၣ်ဒီးတဘျီညါအံၤ ဖဲအဝဲတိလိာ်သးဒီးမုၢ်ဂၤဆံအခါန့ၣ် အဝဲတဲအိၣ်သကိးတၢ်ဒီးမုၢ်ဂၤဆံဒီးအဝဲဆဲးသးဒ်သိးပှၤတဂၤလၢ အသူၣ်ဂ့ၤသးဝါလၢမုၢ်ဂၤဆံအဖီခိၣ်န့ၣ်လီၤ. ဒီးဖဲအံၤတဲဝဲဒၣ်မုၢ်ဂၤဆံယဲအံၤန့ၣ်လီၤ. မုၢ်ဘၣ်ကံဧၢ, နၤတဂၤယထံၣ်လၢနဘၣ်ကီဘၣ်ခဲဒီးနဘၣ်ဖံးတၢ်မၤတၢ်, ဒီးနဘၣ်ကွၢ်ထွဲဝဲဒၣ်နဖိမုၣ်သးဘိတဂၤအံၤသပှၢ်ပှၢ်န့ၣ်လီၤ. အဃိန့ၣ်ယဆိကမိၣ်လၢ ယအဲၣ်ဒိးကွၢ်ထွဲနၤဒီး ယအဲၣ်ဒိးအိၣ်ဃုာ်ဒီးနၤန့ၣ်လီၤ. ဒီးမ့မ့ၢ်လၢနဖိမုၣ်သးဘိဖီဝါဝါဒီးတလိၣ်ကိၢ်တဂ့ၤ, ယကအဲၣ်အီၤဒ်သိးယဖိမုၣ်အနီၢ်ကီၢ်တဂၤအသိးန့ၣ်လီၤ. ဒီးတကးဒံးဘၣ်, မ့မ့ၢ်လၢယဖိမုၣ်နီၢ်ဒါလၢာ်န့ၣ် ကကဲထီၣ်ဘၣ်ဝဲဒၣ်အသကိးဒီး တလိၣ်အိၣ်မူလီၤသယုၢ်သညိဒီး အိၣ်မူထဲတဂၤဧိၤန့ၣ်လၢၤဘၣ်. မ့မ့ၢ်တခီ အဝဲသ့ၣ်ခံဂၤကကဲထီၣ်ဝဲဒၣ်တံၤသကိးလၢအဂ့ၤကတၢၢ်န့ၣ်လီၤ. အဃိန့ၣ် နနာ်အီၣ်ယၤအီၤ, ပျဲတုၤနမ့ၢ်အဲၣ်ယၤဒီး တၢ်ဖံးတၢ်မၤလၢနမၤသ့ၣ်တဖၣ်န့ၣ်န့ၣ် ယကမၤန့ၢ်နၤခဲလၢာ်န့ၣ်လီၤ. ဒီးမ့မ့ၢ်လၢနၤန့ၣ် ယအဲၣ်ဒိးဝဲဒၣ်လၢနအိၣ်ဘှံးအိၣ်သါလၢဟံၣ်ပူၤအ့အ့စ့စ့ဒီး တလိၣ်မၤတၢ်နီတမံၤလၢၤဘၣ်န့ၣ်လီၤ. အဃိန့ၣ်မၤသးဒ်လဲၣ်နီၤ ဖဲအံၤအဝဲစံးဝဲဒၣ်မုၢ်ဂၤဆံန့ၣ်လီၤ. ဒီးမ့မ့ၢ်လၢမုၢ်ဂၤဆံန့ၣ် ပျဲတုၤအဝဲနၢ်ဟူဝဲဒၣ်လၢဖါတံၢ်လါမ့ၤတဲအီၤယဲတထံၣ်ဃီန့ၣ် အဝဲက့ၤဆိကမိၣ်ထီၣ်အံၤဝဲဒၣ်အတၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ်ဒီး အနီၢ်ကစၢ်န့ၣ် ဘၣ်ဖံးတၢ်မၤတၢ်ဒီး ဘၣ်လီၤဘှံးလီၤတီၤဝဲဒၣ်ဒိၣ်မးန့ၣ်လီၤ. ဒီးအခဲအံၤအမ့ၢ်တူၢ်လိာ်ဝဲဒၣ်ဖါတံၢ်လါမ့ၤန့ၣ် နာ်ဝဲဒၣ်လၢဖါတံၢ်လါမ့ၤန့ၣ် ကကဲထီၣ်ဝဲဒၣ်ပၢ်အဂ့ၤတဂၤလၢ အဖိမုၣ်သးဘိဖီဝါအဂီၢ်န့ၣ်လီၤ. ဒီးတကးဒံးဘၣ် အဖိမုၣ်သးဘိဖီဝါစ့ၢ်ကီးကအိၣ်ဝဲဒၣ်ဒီးအသကိးမုၣ်န့ၣ်လီၤနီၤ. အဃိန့ၣ်လၢခံကတၢၢ် အဝဲတူၢ်လိာ်ဝဲဒၣ်ဖါတံၢ်လါမ့ၤဒ်အဝၤတဂၤအသိးန့ၣ်လီၤ. ပူၤကွံာ်ဒၣ်တယံာ်ဘၣ်ဒီး ဖါတံၢ်လါမ့ၤဒီးအဖိမုၣ်နီၢ်ဒါလၢာ်န့ၣ် ကၠီၤထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ဟဲအိၣ်ဝဲဒၣ်လၢမုၢ်ဂၤဆံဟံၣ်ပူၤန့ၣ်လီၤနီၤ. အသီသီအခါဒီး ဖါတံၢ်လါမ့ၤန့ၣ် ဂုာ်ကျဲးစၢးမၤစၢၤဝဲဒၣ်မုၢ်ဂၤဆံအတၢ်သပှၢ်ပှၢ်န့ၣ်လီၤ. ဒီးဆဲးသးဒ်သိးအကဲဝဲဒၣ် ပၢ်လၢအဂ့ၤတဂၤန့ၣ်လီၤ. ဒီးကိးနံၤဒဲးန့ၣ် ဖါတံၢ်လါမ့ၤန့ၣ် ကဂုာ်ကျဲးစၢးမၤဂ့ၤတၢ်ဒီးမုၢ်ဂၤဆံဒီးအဖိမုၣ်သပှၢ်ပှၢ်န့ၣ်လီၤ. လၢတနံၤဒီးတနံၤ အဝဲတပျဲဝဲဒၣ်မုၢ်ဂၤဆံန့ၣ်လဲၤဃုအီၣ်ညၣ်လၢၤဘၣ်. မ့မ့ၢ်တခီအဝဲကလဲၤဝဲဒၣ်လၢအကစၢ်အကိးဒဲးန့ၣ်လီၤနီၤ. ဒီးမ့မ့ၢ်လၢဟံၣ်ပူၤဃီပူၤ မ့ၢ်ဘၣ်ဃးဝဲဒၣ်လၢဖီအီၣ်တၢ်တ့ၤအီၣ်တၢ်မ့ၢ်ဂ့ၤ, မၤကဆှဲကဆှီဝဲဒၣ်ဟံၣ်ဃီမ့ၢ်ဂ့ၤ, အနီၢ်ကစၢ်န့ၣ်တပျဲဝဲဒၣ်မုၢ်ဂၤဆံဒီးအဖိမုၣ်မၤဘၣ်. မ့မ့ၢ်တခီအီၤဒီးအဖိမုၣ်န့ၣ် ကဂုာ်ကျဲးစၢးမၤတၢ်ကိးမံၤဒဲးလၢဟံၣ်ပူၤဃီပူၤစ့ၢ်ကီးန့ၣ်လီၤ. ဒီးမ့မ့ၢ်လၢမုၢ်ဂၤဆံဒီး ပျဲတုၤအဝဲထံၣ်ဝဲဒၣ်လၢဖါတံၢ်လါမ့ၤမၤဝဲဒၣ်တၢ်ကိးမံၤဒဲးလၢဟံၣ်ပူၤဃီပူၤတထံၣ်ဃီန့ၣ်, အနီၢ်ကစၢ်န့ၣ်ဟဲဝဲဒၣ်လၢဖါတံၢ်လါမ့ၤအအိၣ်ဒီးတဲဝဲဒၣ်ဖါတံၢ်လါမ့ၤန့ၣ်လီၤ. ဖုပှၢ်ကံဧၢ, နသ့ၣ်ညါယၤဧါ, စးထီၣ်ဖဲနဟဲအိၣ်ဝဲဒၣ်လၢယဟံၣ်ပူၤဝံၤအလီၢ်ခံ, လီၤဂာ်ဝဲဒၣ်လၢတၢ်သူၣ်ဖှံသးညီသ့ၣ်တဖၣ်န့ၣ် ကအါထီၣ်, ဒီးတကးဒံးဘၣ်, ယထံၣ်ဝဲဒၣ်လၢယဖိမုၣ်ဖီဝါစ့ၢ်ကီး အိၣ်ဝဲဒၣ်ဒီးတၢ်သူၣ်ဖှံသးညီန့ၣ်လီၤနီၤ. ဒီးဖဲအံၤဖါတံၢ်လါမ့ၤန့ၣ်တဲဝဲဒၣ်မုၢ်ဂၤဆံန့ၣ်လီၤ. ဒီးယတဲနၤဝံၤလံတမ့ၢ်အီၤ, ယကကဟုကယာ်နၤဒီးနဖိမုၣ်, ဒီးယကဂုာ်ကျဲးစၢးမၤစၢၤနသုခံဂၤအံၤ ဒ်သိးနသုခံဂၤကအိၣ်ဒီးတၢ်သူၣ်ဖှံသးညီန့ၣ်လီၤ. ဒီးမ့မ့ၢ်လၢအဖိမုၣ်နီၢ်ဒါလၢာ်ဒီး, ညီနုၢ်န့ၣ်ကဲဝဲဒၣ်ပှၤတဂၤလၢအကၢၣ်ဒီးတအဲၣ်ဒိးဖံးတၢ်မၤတၢ်ဘၣ်န့ၣ်လီၤ. ဘၣ်ဆၣ်ဒီးတဘျီညါအံၤ, ဖဲအဝဲဟဲအိၣ်ဝဲဒၣ်လၢဖီဝါဟံၣ်ပူၤအခါန့ၣ်, အနီၢ်ကစၢ်န့ၣ် ဘၣ်ဆဲးသးဒ်သိးကဲဝဲဒၣ်ပိာ်မုၣ်တဂၤလၢအခုဒီး, ဂုာ်ကျဲးစၢးမၤစၢၤဝဲဒၣ်ဖီဝါဒၣ်လၢအံၤလၢပၤန့ၣ်လီၤ. သနာ်က့ပျဲတုၤအဝဲမ့ၢ်က့ၤဝဲဒၣ်လၢပၢ်အိၣ်အခါန့ၣ်, အ့န့ၢ်အ့ၣ်ကိၤဝဲဒၣ်အပၢ်ဒီးတအဲၣ်ဒိးဖံးတၢ်မၤတၢ်ဘၣ်နီၤ. ဘၣ်တနံၤ, ဆၢကတီၢ်ဖဲဖါတံၢ်လါမ့ၤသွဲၣ်လီၤဝဲဒၣ်ညၣ်သ့ၣ်တဖၣ်န့ၣ်ဒီးလဲၤလိလီၤဝဲဒၣ်အခါန့ၣ်, ခီဖျိလၢဟံၣ်ပူၤဃီပူၤအိၣ်ဝဲဒၣ်ထဲတၢ်ကမှံၤကမှီၤအဃိန့ၣ် အဝဲမၢဝဲဒၣ်အဖိမုၣ်သးဘိနီၢ်ဒါလၢာ်န့ၣ်, လဲၤထိးလီၤဟံၣ်ပူၤန့ၣ်လီၤနီၤ. ဒီးဖဲအံၤနီၢ်ဒါလၢာ်န့ၣ်, တအဲၣ်ဒိးထိးလီၤဝဲဒၣ်ဟံၣ်ပူၤဘၣ်ဒီး အ့န့ၢ်အ့ၣ်ကိၤဝဲဒၣ်ပၢ်ဒီးတဲဝဲဒၣ်န့ၣ်လီၤ. ဒီးပၢ်ဧၢ, တၢ်ဖံးတၢ်မၤတခိၣ်အံၤ နမ့ၢ်မၢဝဲဒၣ်ဖီဝါမၤန့ၣ် ဖီဝါမၤဝဲဒၣ်သ့န့ၣ်လီၤ. ဘၣ်မနုၤဃိနတမၢအီၤဘၣ်လဲၣ်. မ့မ့ၢ်တခီနမၢယၤဘၣ်မနုၤဃိလဲၣ်နီၤ အဝဲစံးဝဲဒၣ်အပၢ်န့ၣ်လီၤ. ဒီးဖဲအံၤဖါတံၢ်လါမ့ၤန့ၣ်, အဝဲကွၢ်အီၤဒၣ်လၢတၢ်ကပိာ်ကပၤဒီးသးအုးဝဲဒၣ်လၢပှၤကကွၢ်ဆီအီၤန့ၣ်လီၤ. ပျဲတုၤအဝဲတထံၣ်ဝဲဒၣ်ပှၤနီတဂၤဘၣ်တထံၣ်ဃီန့ၣ်, လဲၤအီၤဝဲဒၣ်လၢအဖိမုၣ်နီၢ်ဒါလၢာ်အအိၣ်ဒီးတဲအီၤလၢအကလုၢ်ကဖီယီၤဖိန့ၣ်လီၤ. ဖိမုၣ်နီၢ်ဧၢ, တူၢ်ဆါဆိဘၣ်စၢၤနသးတကဲးနီၤ. အ့န့ၢ်အ့ၣ်ကိၤဒၣ်ယဲအံၤဒံးဘၣ်ဆိ, ခဲကအုပၢ်အတၢ်ဖျဲသ့ၣ်တဖၣ်န့ၣ်ကဟးဂီၤန့ၣ်လီၤ. တဘၣ်နီတမံၤဘၣ်. ပျဲတုၤပၢ်အတၢ်ဖျဲသ့ၣ်တဖၣ်န့ၣ်မ့ၢ်လၢပှဲၤဒီးတထံၣ်ဃီန့ၣ်, နအဲၣ်ဒိးမၤတၢ်မနုၤလဲၣ်မနုၤလဲၣ်န့ၣ် နမၤတၢ်သ့, ဒီးနအဲၣ်ဒိးမၢအဝဲသ့ၣ်ယါလဲၣ်ယါလဲၣ်န့ၣ် နမၢအီၤသ့န့ၣ်လီၤနီၤ တဲဝဲဒၣ်. သနာ်က့ဖဲအံၤနီၢ်ဒါလၢာ်န့ၣ်, လီၤဃာ်ဝဲဒၣ်လၢအတသးမံဝဲဒၣ်အပၢ်နီတစဲးဘၣ်န့ၣ်လီၤနီၤ. အဝဲဃၣ်သးဒီးမဲာ်လီၤစဲးနါလီၤစဲး, ဝံၤလီၤန့ၣ် အဝဲထိးလီၤဝဲဒၣ်ဟံၣ်တခီခီ တဲဝဲဒၣ်အပၢ်တခီခီန့ၣ်လီၤ. ပၢ်ဧၢ, တဘၣ်သူတၢ်ဆၢကတီၢ်ယံာ်ယံာ်တဂ့ၤနီၤ. နသ့ၣ်ညါယတအဲၣ်ဒိးတူၢ်ဆါသးယဲအံၤယံာ်ဘၣ်. မ့မ့ၢ်တခီမၤမ့ၢ်ချ့အီၤနီၤ အဝဲတဲဝဲဒၣ်. ဒီးမ့မ့ၢ်လၢမုၢ်ဂၤဆှံဒီးအဖိမုၣ်ဖီဝါဒီး, အိၣ်လၢဟံၣ်မဲာ်ညါဒီးဖံးတၢ်မၤတၢ်န့ၣ်လီၤ. ဒီးအဝဲသ့ၣ်ခံဂၤတသ့ၣ်ညါလီၤအသးဒံးဘၣ်. အခဲအံၤဖါတံၢ်လါမ့ၤဒီးအဖိမုၣ်န့ၣ်, ကူၣ်ရၤလၢအဖၢခိၣ်ဒီး ကမၤနၢၤအီၤဝဲသ့ၣ်န့ၣ်လီၤနီၤ. ပူၤကွံာ်ဝဲဒၣ်တယံာ်ဘၣ်ဒီး, ဖါတံၢ်လါမ့ၤန့ၣ် ဒုးနဲၣ်ဖျါထီၣ်ဝဲဒၣ်လၢအနီၢ်ကစၢ်န့ၣ် ကဲဝဲဒၣ်ပိာ်ခွါဒ်လဲၣ်တကလုာ်လဲၣ်န့ၣ်လီၤနီၤ. အဃိန့ၣ်လၢမုၢ်ဂၤဆှံဟံၣ်ပူၤ, တၢ်သူၣ်ဖှံသးညီသ့ၣ်တဖၣ်န့ၣ်န့ၣ်, လီၤမၢ်ကွံာ်ဝဲဒၣ်ဒီးလီၤစှၤကွံာ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ်, တဘျီညါအံၤလၢတနံၤဒီးတနံၤန့ၣ်, ဖါတံၢ်လါမ့ၤဒီးအဖိမုၣ်န့ၣ်, အဝဲသ့ၣ်တမၤတၢ်နီတမံၤဘၣ်, မ့မ့ၢ်တခီမၤနၢၤအီၤဝဲဒၣ်မုၢ်ဂၤဆှံဒီးအဖိမုၣ်ဖီဝါဒီးမၢအီၤဝဲသ့ၣ်ကိးနံၤဒဲးန့ၣ်လီၤနီၤ. ဒီးမ့မ့ၢ်လၢအဖိမုၣ်သဒါနီၢ်ဒါလၢာ်ဒီး, တဘျီညါအံၤဖါတံၢ်လါမ့ၤန့ၣ်လူၤဘၣ်အသးဒီး, တပျဲမၤအီၤတၢ်နီတမံၤဘၣ်န့ၣ်လီၤ. မ့မ့ၢ်တခီ, အမ့ၢ်လိၣ်ဘၣ်တၢ်တမံၤတမံၤဂ့ၤ, မ့ၢ်အဲၣ်ဒိးမၤဝဲဒၣ်တၢ်တမံၤတမံၤဂ့ၤ, ကမၢဝဲဒၣ်ဖီဝါဝါန့ၣ်, မၤတၢ်လၢအဖိမုၣ်လီၢ်ကိးမံၤဒဲးန့ၣ်လီၤ. ဒီးကိးနံၤဒဲးဖီဝါဝါန့ၣ်, ဘၣ်ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီး, လဲၤဒၢဝဲဒၣ်ထံမ့ၢ်ဂ့ၤ, လဲၤဘီးဝဲဒၣ်သ့ၣ်မုၢ်မ့ၢ်ဂ့ၤ, ဒီးတကးဒံးဘၣ်, မၤကဆှဲကဆှီဝဲဒၣ်ဟံၣ်ပူၤဃီပူၤဒီးထိးလီၤဝဲဒၣ်ဟံၣ်ပူၤန့ၣ်လီၤ. ဒီးခီဖျိလၢအနီၢ်ကစၢ်န့ၣ်မၤဝဲဒၣ်ယဲအံၤအဃိန့ၣ်, အစုဒ့ခီၣ်ဒ့သ့ၣ်တဖၣ်န့ၣ်ညီထီၣ်ဒီးအနီၢ်ကစၢ်န့ၣ်လီၤဘှံးလီၤတီၤနီၤ. ဒီးမ့မ့ၢ်လၢမုၢ်ဂၤဆှံဒီး, တုၤဒၣ်လဲာ်အဝဲထံၣ်ဝဲဒၣ်လၢအဖိမုၣ်သးဘိတဂၤအံၤဘၣ်ဖံးတၢ်မၤတၢ်ဒီးလီၤဘှံးလီၤတီၤအါထဲလဲၣ်သနာ်က့, ခီဖျိလၢအပျံၤဘၣ်ဝဲဒၣ်ဖါတံၢ်လါမ့ၤအဃိန့ၣ်, အနီၢ်ကစၢ်န့ၣ်မၤစၢၤဝဲဒၣ်အဖိမုၣ်သးဘိတဂၤအံၤတၢ်တသ့နီတမံၤဘၣ်န့ၣ်လီၤနီၤ. ဒီးမ့မ့ၢ်လၢဖါတံၢ်လါမ့ၤအဖိမုၣ်သးဘိနီၢ်ဒါလၢာ်ဒီး, တဘျီညါအံၤတလီၤဃာ်ဝဲဒၣ်ဒ်သိးလၢညါအသိးဘၣ်. ကမံဝဲဒၣ်ဘျဲၣ်ဘျဲၣ်ဒီးအဲၣ်ဒိးဂဲၤဆၢထၢၣ်ဝဲဒၣ်ဆၢကတီၢ်ဖဲလဲၣ် ဂဲၤဆၢထၢၣ်ဝဲဒၣ်သ့, အဲၣ်ဒိးအီၣ်ဝဲဒၣ်တၢ်ဆၢကတီၢ်ဖဲလဲၣ်အီၣ်ဝဲဒၣ်သ့, အဲၣ်ဒိးမၤတၢ်တမံၤဂ့ၤတမံၤဂ့ၤ မၤတၢ်သ့ခဲလၢာ်န့ၣ်လီၤနီၤ. ဒီးလၢတနံၤဒီးတနံၤန့ၣ်, နီၢ်ဒါလၢာ်န့ၣ် အတမၤတၢ်နီတမံၤဘၣ်န့ၣ်လီၤနီၤ. မ့မ့ၢ်တခီ, ဖဲအဝဲနီၣ်ထီၣ်သးအခါန့ၣ်, ကလဲၤပျၢ်မဲာ်ပျၢ်ထံဝံၤ အီၣ်မ့ၤအီထံဝံၤဒီးဆဲးထီၣ်သးန့ၣ်လီၤ. ဒီးမ့ၢ်ဘၣ်ဃးဝဲဒၣ်လၢဟံၣ်တၢ်ဖံးတၢ်မၤဒီး, တဘျီညါအံၤနီၢ်ဒါလၢာ်န့ၣ် မ့ၢ်တအဲၣ်ဒိးကးဘူးဝဲဒၣ်ဘၣ်ဒီးတမၤနီတမံၤဘၣ်န့ၣ်လီၤ. ဒီးတဘျီလၢ်လၢ်ဖဲ ဖီဝါမ့ၢ်မၢအီၤလၢဟဲမၤစၢၤတၢ်န့ၣ်, အဝဲကဃါဝဲဒၣ်ဖီဝါဒီးအ့န့ၢ်အ့ၣ်ကိၤဒၣ်ဖီဝါန့ၣ်လီၤ. ဒီးမ့မ့ၢ်လၢဖါတံၢ်လါမ့ၤန့ၣ်, ထီဘိန့ၣ်ကအိၣ်ဃူဝဲဒၣ်အဖိမုၣ်သးဘိတဂၤအံၤဒီးကလူၤဘၣ်ဝဲဒၣ်အသးအဃိန့ၣ်, ဖီဝါန့ၣ်မၤတသ့နီတမံၤဘၣ်ဒီးဘၣ်ဆိလီၤဝဲဒၣ်ခိၣ်ဒီးအိၣ်ကစုဒုန့ၣ်လီၤ. ဘၣ်တနံၤ, ဆၢကတီၢ်ဖဲမုၢ်ဂၤဆှံန့ၣ် ကလဲၤဖီၣ်ဝဲဒၣ်ညၣ်လၢထံကျိပူၤအခါန့ၣ်, အဝဲကိးကၠိအီၤဝဲဒၣ်ဖါတံၢ်လါမ့ၤဒီးတဲအီၤန့ၣ်လီၤ. ဖုပှၢ်ကၠံဧၢ, တနံၤညါအံၤ, မူခိၣ်ကလံၤသီၣ်ဂီၤဂ့ၤမး, ယဆိကမိၣ်ဒုးနမ့ၢ်လဲၤဖီၣ်စၢၤညၣ်ဒီး ပှၤဖီၣ်န့ၢ်ဝဲဒၣ်ညၣ်ဒီဒူၣ်ဒီထၢန့ၣ်လီၤ. အဃိန့ၣ်မ့ၢ်နလဲၤမၤစၢၤယၤဒီး, ပလဲၤဖီၣ်ဝဲဒၣ်ညၣ်ဒ်သိးသိးကသ့ဧါနီၤ အဝဲစံးဝဲဒၣ်. ဒီးဖဲအံၤဖါတံၢ်လါမ့ၤန့ၣ်, အဝဲဒဲလီၤဝဲဒၣ်ခိၣ်ခိၣ်ဒီးအစုဒ့လၢဆူၣ်ဆူၣ်ဒီး အ့န့ၢ်အ့ကိၤဝဲဒၣ်မုၢ်ဂၤဟံၣ်ဒီးတဲဝဲဒၣ်န့ၣ်လီၤ. တနံၤညါအံၤ ယအဲၣ်ဒိးအိၣ်ဘှံးအိၣ်သါဒီး ယအဲၣ်ဒိးမၤတၢ်နီတမံၤဘၣ်န့ၣ်လီၤ. နမ့ၢ်အဲၣ်ဒိးလဲၤဖီၣ်ညၣ်ဒီးကိးထီၣ်နဖိမုၣ်န့ၣ် မၢလဲၤမၤစၢၤနၤဆူၣ်ဧါန့ၣ်. ဖဲန့ၣ်အခါဘၣ်ဝဲဒၣ်လၢဖီဝါန့ၣ် ဖံးတၢ်မၤတၢ်လီၤဘှံးလီၤတီၤဒီးဆ့ၣ်နီၤအိၣ်ဘှံးအိၣ်သါလၢတၢ်ကပၤန့ၣ်လီၤနီၤ. ဒီးဖဲအံၤမုၢ်ဂၤဟံၣ်န့ၣ်တဲဝဲဒၣ်ဖါတံၢ်လါမံၤန့ၣ်လီၤ. ဖုပှၢ်ကၠံဧၢ, နသ့ၣ်ညါလီၤမ့ၢ်ဧါ, ယဖိမုၣ်ဖီဝါန့ၣ်တနံၤညါအံၤ အမၤတၢ်ဒီတနံၤကျၢၤဒီးအနီၢ်ကစၢ်န့ၣ်လီၤဘှံးလီၤတီၤန့ၣ်လီၤ. မ့ၢ်နမၢဝဲဒၣ်နဖိမုၣ်နီၢ်ဒါလၢာ်န့ၣ် ဟဲမၤတၢ်လၢဖီဝါလီၢ်ကသ့ဧါ, ဝံၤဘျီန့ၣ် ယကမၢဝဲဒၣ်ဖီဝါန့ၣ် လဲၤဖီၣ်စၢၤညၣ်လၢထံကျိပူၤန့ၣ်လီၤ. ဒီးဖဲအံၤဖါတံၢ်လါမံၤန့ၣ် လီၤဂာ်ဝဲဒၣ်လၢအဝဲပှ့ၤထီၣ်တၢ်ဒိၣ်န့ၢ်ဒံးအလီၢ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်မုၢ်ဂၤဟံၣ်န့ၣ်လီၤ. မုၢ်ပှၢ်ကၠံ, ယၤန့ၣ်ယကဲဟံၣ်ခိၣ်နီၤ. အခဲအံၤခီဖျိလၢယကဲဟံၣ်ခိၣ်အဃိန့ၣ် ယအဲၣ်ဒိးမၢနသုမၤတၢ်တမံၤတမံၤ နသုကဘၣ်မၤန့ၣ်လီၤ. နကဲမတဂၤလီၤလၢနကဟဲသူအီၤဝဲဒၣ်ယဖိမုၣ်န့ၣ်, နမၤမ့ၢ်လိာ်နီၤ. နမၤယၤတလိၤဘၣ်ဒီး ယကနီၣ်ဟးထီၣ်ကွံာ်ဝဲဒၣ်နသုခံဂၤအံၤလၢဟံၣ်ပူၤန့ၣ်လီၤ. ဒီးဖဲအံၤမုၢ်ဂၤဟံၣ်န့ၣ် အနီၢ်ကစၢ်န့ၣ်မဲာ်ထံမဲာ်နိလီၤဝဲဒၣ်ဒီးမၤတသ့နီတမံၤဘၣ်န့ၣ်လီၤနီၤ. အဃိန့ၣ် အဝဲဘၣ်လဲၤဖီၣ်ဝဲဒၣ်ညၣ်လၢထံကျိပူၤထဲတဂၤဧိၤဒီး မ့မ့ၢ်လၢအဖိမုၣ်သးဘိဖီဝါဒီး ပှၤမၢအီၤလၢဟံၣ်ပူၤတလီၤဆီဒီးအကဲဝဲဒၣ်ကုၢ်တဂၤဘၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢဖီဝါန့ၣ် အဝဲနၢ်ပၢၢ်ဝဲဒၣ်အမိၢ်န့ၣ်လီၤ. အဃိန့ၣ်တဘျီလၢ်လၢ်ဖဲအဝဲမၤတၢ်လၢဟံၣ်ပူၤဃီပူၤအခါန့ၣ် အနီၢ်ကစၢ်န့ၣ် တပဒိးပဒ့ၣ်တၢ်ဒီး တအ့န့ၢ်အ့ကိၤတၢ်နီတမံၤဘၣ်န့ၣ်လီၤ. မ့မ့ၢ်တခီဆိလီၤအခိၣ်ဒီးမၤတၢ်သပှၢ်ပှၢ်န့ၣ်လီၤနီၤ. ဘၣ်တနံၤ ဆၢကတီၢ်ဖဲဖီဝါထိးလီၤဟံၣ်ပူၤအခါန့ၣ် ဖါတံၢ်လါမံၤဒီးအဖိမုၣ်နီၢ်ဒါလၢာ်န့ၣ် မၤဆဲးအီၤန့ၣ်လီၤနီၤ. အိၣ်အိၣ်နီၢ်ဒါလၢာ်န့ၣ် ဟဲကၠီၤဝဲဒၣ်ဒီးကိၣ်ကမူၣ်သ့ၣ်တဖၣ်န့ၣ်ဒီး ဖှံလီၤဝဲဒၣ်လၢသၣ်လၣ်ပူၤပှဲၤပှဲၤန့ၣ်လီၤနီၤ. ဝံၤဘျီန့ၣ် အဝဲကိးကၠိအီၤဝဲဒၣ်ဖီဝါန့ၣ်လီၤ. ဖီဝါဧၢ, ဖီဝါ, ဟဲလံ ဟဲမ့ၢ်ချ့ဟဲမၤစၢၤယၤထံၣ်, ယမၤလီၤဆံးပသ့ဒံးကိၣ်ကမူၣ်သ့ၣ်တဖၣ်အံၤလၢသၣ်လၣ်ပူၤဒီဒူၣ်ဒီထၢန့ၣ်လီၤ. မၤမ့ၢ်ချ့ မၤမ့ၢ်ချ့, ခဲကယပၢ်မ့ၢ်ဟဲထံၣ်ဒီးအဝဲကအ့န့ၢ်အ့ကိၤယၤန့ၣ်လီၤနီၤ တဲဝဲဒၣ်. ဒီးဖဲအံၤဖီဝါန့ၣ် အဝဲမၤတၢ်တသ့နီတမံၤဘၣ်အဃိန့ၣ် ဘၣ်ဟဲထိးလီၤဝဲဒၣ်ဟံၣ်ပူၤဒီးမၤကဆှဲကဆှီဝဲဒၣ်ကိၣ်ကမူၣ်သ့ၣ်တဖၣ်န့ၣ်လီၤ. ဒီးတနံၤညါအံၤခီဖျိလၢအနီၢ်ကစၢ်န့ၣ် လီၤဘှံးလီၤတီၤဒိၣ်မးအဃိန့ၣ် အဲၣ်ဒိးအီၣ်မ့ၤန့ၣ်လီၤ. ဘၣ်ဆၣ်ဒီးဖဲအဝဲလဲၤဝဲနုာ်လီၤဝဲဒၣ်လၢဖၣ်ကပူၤဒီးကအီၣ်မ့ၤအခါန့ၣ် တထံၣ်ဝဲဒၣ်တၢ်နီတမံၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဖါတံၢ်လါမံၤဒီးအဖိမုၣ်န့ၣ် အီၣ်ဝဲဒၣ်မ့ၤသ့ၣ်တဖၣ်န့ၣ် လဲၤကၠီဒီးတပာ်တ့ၢ်ဝဲဒၣ်လၢအဂီၢ်နီတစဲးဘၣ်န့ၣ်လီၤ. ဒီးဖဲဖီဝါလဲၤကွၢ်ဝဲဒၣ်လၢတၢ်သ့ဃၢၤလီၢ်အခါန့ၣ် လီၢ်ဘံၣ်လီၢ်ခီသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢဒီးပှၤတသ့ဃၢၤဝဲဒၣ်နီတဘ့ၣ်ဘၣ်န့ၣ်လီၤ. ဆၢကတီၢ်ဖဲန့ၣ်အခါ ဖါတံၢ်လါမံၤန့ၣ် ဆၢထၢၣ်အီၣ်ဝဲဒၣ်မ့ၤလၢတၢ်ချၢန့ၣ်လီၤ. ဒီးဖီဝါန့ၣ် ထံၣ်ကၠိအီၤဒီးလဲၤအီၤလၢအအိၣ်န့ၣ်လီၤ. ဝံၤဘျီန့ၣ် ဖီဝါန့ၣ်စံးအီၤန့ၣ်လီၤ. ဖါတံၢ်လါမံၤဧၢ, ဒီးမ်အဂုၢ်ယဘိၣ်ထီၣ်ဘၣ်ဝဲဒၣ်မ့ၤဘိၣ်တဘိၣ်လၢယဂီၢ်ဒီး မ့ၢ်အလဲၤဖဲလဲၣ်, မ့ၢ်နထံၣ်ဧါ. ဖါတံၢ်လါမံၤန့ၣ်ကွၢ်ဒီးလၢအအိၣ်ဒီးတဲအီၤန့ၣ်လီၤ. ဒီးဖီဝါဧၢ, မ်အဂုၢ်နၤတဂၤအံၤ နမၤတၢ်စဲးခံအဃိန့ၣ် ယသးအုးဝဲဒၣ်လၢမ့ၤတဘိၣ်လၢနဘိၣ်ဒီးန့ၣ် ကနၢအုၣ်နၢဖ့ဒီး နၢဘၣ်ယၤတမုာ်ဘၣ်အဃိန့ၣ် ယလဲၤစူၢ်ကွံာ်ဝဲဒၣ်လၢာ်လံနီၤ တဲဝဲဒၣ်. ဒီးဖဲအံၤဖီဝါန့ၣ် အနီၢ်ကစၢ်န့ၣ် မဲာ်ထံမဲာ်နိသ့ၣ်တဖၣ်န့ၣ် လီၤဝဲဒၣ်ညီမးအံၤလီၤနီၤ. ဝံၤဘျီန့ၣ်တဲကဒီးဝဲဒၣ်ဖါတံၢ်လါမံၤန့ၣ်လီၤ. ဖါတံၢ်လါမံၤဧၢ, စးထီၣ်လၢမ်အဂုၢ်တုၤလၢအခဲအံၤ ယတအီၣ်ဘၣ်မ့ၤဒံးဘၣ်, ဒီးခဲအံၤယအၢဖၢလီၤဘဲဒိၣ်မးန့ၣ်လီၤ နသ့ၣ်ညါယဲဧါ. သနာ်က့ဖဲအံၤလီၤဂာ်ဝဲဒၣ်လၢဖါတံၢ်လါမံၤန့ၣ် တကနၣ်ဃုာ်အီၤဘၣ်, မ့မ့ၢ်တခီတဲအီၤယဲအံၤန့ၣ်လီၤ. နအီၣ်မ့ၤဧါတအီၣ်မ့ၤဧါ, နအၢဖၢလီၤဘဲဧါတလီၤဘဲဧါန့ၣ် ကဲဝဲဒၣ်နတၢ်ဂ့ၢ်န့ၣ်လီၤ. တဘၣ်ဃးဒီးယၤဘၣ်. ဒီးလၢအဂၤတမံၤန့ၣ် နတဘၣ်က့ၤဖီမ့ၤဖီထံတဂ့ၤနီၤ. သ့ၣ်မုၢ်ဝၣ်ဘိသ့ၣ်တဖၣ်န့ၣ် ကဲဝဲဒၣ်ယသ့ၣ်မုၢ်ဝၣ်ဘိအဃိန့ၣ် နတဘၣ်သူတဂ့ၤ. ဝံၤဘျီန့ၣ် အဝဲဃၣ်အသးဒီးလဲၤဝဲဒၣ်တၢ်လီၢ်လၢအဂၤန့ၣ်လီၤ. ဒီးမ့မ့ၢ်လၢအဖိမုၣ်နီၢ်ဒါလၢာ်ဒီး အိၣ်ဝဲဒၣ်လၢဟံၣ်ပူၤဒီးကွၢ်ဆီတၢ်ဒီးနံၤဆဲးဝဲဒၣ်ဖီဝါန့ၣ်လီၤနီၤ. ဒီးဖဲအံၤဖီဝါန့ၣ် အနီၢ်ကစၢ်န့ၣ်ဟၢဖၢလီၤဘဲဒိၣ်မးန့ၣ်လီၤ. သနာ်က့တသ့ၣ်ညါဘၣ်ကဘၣ်မၤဒ်လဲၣ်အဃိန့ၣ် လဲၤဝဲဒၣ်လၢဟံၣ်လီၢ်ခံန့ၣ်လီၤနီၤ. ဒီးဖဲန့ၣ်အခါအိၣ်ဝဲဒၣ်ဒီးနိၣ်ဖိဆံးတဖျၢၣ်, ဒီးအဝဲလဲၤဆ့ၣ်နီၤဝဲဒၣ်လၢနိၣ်ဖိဆံးတဖျၢၣ်န့ၣ်အကပၤဒီး အနီၢ်ကစၢ်န့ၣ် သူၣ်ဘၣ်ဒိသးဘၣ်ဒိဒီးမဲာ်ထံလီၤဝဲဒၣ်န့ၣ်လီၤနီၤ. ဝံၤဘျီန့ၣ် တစိၢ်ဖိ ဖီဝါန့ၣ် အဝဲတဲထီၣ်ဝဲဒၣ်လၢအကလုၢ်ကဖီယီဖိန့ၣ်လီၤ. ဘၣ်မနုၤဃိဖါတံၢ်လါမံၤတဂၤအံၤ ဘၣ်သူၣ်အၢသးအၢလၢယဖီခိၣ်တဘၢဘၢအံၤညါလဲၣ်. တနံၤညါအံၤယမၤတၢ်ဒီတနံၤကျၢၤ, ဒီးလၢဂီၤခီတုၤလၢဟါလီၤခီယတအီၣ်ဘၣ်မ့ၤဘၣ်န့ၣ်လီၤ. ဒီးယအၢဖၢလီၤဘဲဒိၣ်မးန့ၣ်လီၤ, ယကဘၣ်မၤဒ်လဲၣ်. အဝဲတဲတခီခီမဲာ်ထံလီၤတခီခီန့ၣ်လီၤနီၤ. ဒီးဆၢကတီၢ်ဖဲန့ၣ်အခါ လၢနိၣ်ဖိတဖျၢၣ်အံၤအပူၤ ညၣ်ထူဖိအိၣ်ဝဲဒၣ်တဘ့ၣ် ဟဲထီၣ်ဝဲဒၣ်လၢထံဖံးခိၣ်ဒီးဟဲအီၤဝဲဒၣ်လၢဖီဝါအအိၣ်န့ၣ်လီၤ. ဝံၤဘျီန့ၣ်တဲကသွံတၢ်ဒီးဖီဝါန့ၣ်လီၤနီၤ. ဖီဝါဧၢ, နၤန့ၣ်နကဲဝဲဒၣ်ပှၤတဂၤလၢအသူၣ်ဂ့ၤသးဝါဒီးပှၤလၢအဂ့ၤန့ၣ်လီၤ. ယကမၤစၢၤနၤဒၣ်ဝဲ, တလိၣ်သူၣ်ကိၢ်သးဂီၤတၢ်တဂ့ၤနီၤ တဲဝဲဒၣ်. ဝံၤဘျီန့ၣ် ညၣ်ထူဖိတဘ့ၣ်အံၤအါထီၣ်ဝဲဒၣ်ထးခိၣ်ဒီး တၢ်သူတၢ်သၣ်သ့ၣ်တဖၣ်န့ၣ် ဟဲဖျိးထီၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ပျဲတုၤဖီဝါထံၣ်ဝဲဒၣ်ယဲအံၤထံဃီန့ၣ် အနီၢ်ကစၢ်န့ၣ်မဲာ်ကျိၣ်နါကျိၣ်ဒီးကမၢကမၣ်ဒိၣ်မးန့ၣ်လီၤ. ဝံၤဘျီန့ၣ် အဝဲဟံးဒီးအီၣ်ဝဲဒၣ်တၢ်သူတၢ်သၣ်သ့ၣ်တဖၣ်န့ၣ်ဒီး တဲဝဲဒၣ်ညၣ်ထူဖိတဘ့ၣ်အံၤန့ၣ်လီၤ. ညၣ်ထူဖိဧၢ, တၢ်ဘျုးဒိၣ်မးလီၤနီၤ လၢနဟဲဟ့ၣ်အီၣ်ယၤတၢ်သူတၢ်သၣ်သ့ၣ်တဖၣ်အံၤ, အခဲအံၤယအီၣ်ဒီးယဟၢဖၢကးလံ. အဃိန့ၣ် တၢ်ဘျုးဒိၣ်မးလီၤနီၤ, တၢ်ဘျုးတဆံးဘၣ်နီၤ တဲဝဲဒၣ်. ဒီးဖဲအံၤညၣ်ထူဖိတဘ့ၣ်အံၤကွၢ်ထီၣ်ဝဲဒၣ် ဖီဝါမဲာ်ဒီးတဲကဒီးန့ၣ်လီၤ. ဖီဝါဧၢ, တဘျီလၢ်လၢ်ဖဲနမ့ၢ်ဘၣ်ကီဘၣ်ခဲန့ၣ် ဟဲအီၤလၢယအိၣ်ဒီးယကမၤစၢၤနၤန့ၣ်လီၤ. ဒီးဖဲအံၤဖီဝါန့ၣ် အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်လၢအမံမီၢ်တၢ်န့ၣ်လီၤနီၤ. အဃိန့ၣ် အဝဲစံးဝဲဒၣ်ညၣ်ထူဖိတဘ့ၣ်အံၤန့ၣ်လီၤ. နတၢ်အံၤမ့ၢ်ယမံမီၢ်တၢ်ဝဲ, မ့တမ့ၢ်ဘၣ်တခီကဲဝဲဒၣ်တၢ်နီၢ်ကီၢ်ဧါ, ဒီးဘၣ်မနုၤဃိနဘၣ်မၤစၢၤယၤလဲၣ်နီၤ စံးဝဲဒၣ်. ဒီးဖဲအံၤညၣ်ထူဖိတဘ့ၣ်အံၤကွၢ်ထီၣ်ဝဲဒၣ်အမဲာ်ဒီးတဲအီၤန့ၣ်လီၤ. နသ့ၣ်ညါယၤဘၣ်မနုၤဃိလဲၣ်န့ၣ်, ခီဖျိလၢနကဲဝဲဒၣ်ပိာ်မုၣ်တဂၤလၢအသူၣ်ဂ့ၤသးဝါ, အိၣ်ဒီးတၢ်သူၣ်စူၤသးစူၤဒီးတၢ်တူၢ်ဆါသးအဃိန့ၣ်လီၤနီၤ. ဖဲန့ၣ်ဝံၤဖီဝါန့ၣ် ဟံးထီၣ်ဝဲဒၣ်တၢ်သူတၢ်သၣ်သ့ၣ်တဖၣ်န့ၣ် ဒီဒူၣ်ဒီထၢဒီးအဝဲက့ၤကၠီၤဝဲဒၣ်လၢဟံၣ်န့ၣ်လီၤ. ဒီးပျဲတုၤအမိၢ်လဲၤဃုအီၣ်ဝဲဒၣ်ညၣ်ဝံၤအလီၢ်ခံ အဝဲသ့ၣ်ဒီဖိမိၢ်ခံဂၤ ဆ့ၣ်နီၤအီၣ်ဝဲဒၣ်တၢ်သူတၢ်သၣ်ကစုဒုဖိလၢဖၣ်ကပူၤန့ၣ်လီၤ. ဒီးတတဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီးပှၤနီတဂၤဘၣ်န့ၣ်လီၤ. ဒီးစးထီၣ်ဖဲဖီဝါတိလိာ်သးဒီးညၣ်ထူဖိတဘ့ၣ်အံၤဝံၤအလီၢ်ခံ လီၤဂာ်ဝဲဒၣ်လၢအတၢ်အိၣ်မူန့ၣ်ကဂ့ၤထီၣ်ဂ့ၤထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးကိးဟါဒဲးဖဲအဝဲဖံးတၢ်မၤတၢ်ဝံၤအလီၢ်ခံ ကလဲၤဝဲဒၣ်လၢဟံၣ်လီၢ်ခံနိၣ်ဖိတဖျၢၣ်န့ၣ်အကပၤဒီး လဲၤဆ့ၣ်နီၤတဲအိၣ်သကိးတၢ်ဒီးညၣ်ထူဖိတဘ့ၣ်အံၤန့ၣ်လီၤ. ဒီးတခီတဘျီ ဖီဝါန့ၣ်ကတဲပၠးဝဲဒၣ်ညၣ်ထူဖိတဘ့ၣ်အံၤဘၣ်ဃးဝဲဒၣ်လၢအဂ့ၢ်အကျိၤ လၢတနံၤဒီးတနံၤအဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မနုၤသ့ၣ်တဖၣ်န့ၣ်လဲၣ်. ဒီးတခီတဘျီ အဝဲကတဲပၠးဝဲဒၣ်ဘၣ်ဃးဝဲဒၣ်ဒီး ဖါတံၢ်လါမ့ၤအဂ့ၢ်အကျိၤလၢ အမၤနၢၤအီၣ်ဝဲဒၣ်အီၤဒီးအမိၢ်ကၢ်လဲၣ်န့ၣ်လီၤနီၤ. ဘၣ်ဆၣ်ဒီးလၢဟီၣ်ခိၣ်ချၢအံၤ တၢ်ခူသူၣ်သ့ၣ်တဖၣ်န့ၣ်န့ၣ် အကပာ်ခူသူၣ်ဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ တသ့ဘၣ်နီၤ. ဘၣ်မနုၤဃိလဲၣ်န့ၣ် တဘျီလၢ်လၢ်ဖဲဖီဝါဖံးတၢ်မၤတၢ်ဝံၤဒီး လဲၤဝဲဒၣ်လၢနိၣ်ဖိတဖျၢၣ်န့ၣ်အကပၤန့ၣ်လီၤ. ဒီးမ့မ့ၢ်လၢနီၢ်ဒါလၢာ်န့ၣ် အဝဲထံၣ်ဝဲဒၣ်ဒီးအဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. ဘၣ်မနုၤဃိဖီဝါန့ၣ် ဖံးတၢ်မၤတၢ်ဝံၤဒီး လဲၤဝဲဒၣ်လၢနိၣ်ဖိတဖျၢၣ်န့ၣ်အကပၤလဲၣ်နီၤ. အဃိန့ၣ်ဘၣ်တနံၤ ဆၢကတီၢ်ဖဲဖီဝါဖံးတၢ်မၤတၢ်ဝံၤဒီး လဲၤဝဲဒၣ်လၢနိၣ်ဖိတဖျၢၣ်န့ၣ်အကပၤအခါန့ၣ် နီၢ်ဒါလၢာ်န့ၣ် လဲၤကွၢ်ဆီဒီးထံၣ်ဝဲဒၣ်န့ၣ်လီၤ. လၢဖီဝါန့ၣ်တဲအိၣ်သကိးတၢ်ဒီး ညၣ်ထူဖိတဘ့ၣ်န့ၣ်လီၤနီၤ. ဒီးတကးဒံးဘၣ် ဆၢကတီၢ်ဖဲအဝဲထံၣ်ဝဲဒၣ်လၢ ညၣ်ထူဖိတဘ့ၣ်န့ၣ်အါထီၣ်ဝဲဒၣ်ထးခိၣ်ဒီး တၢ်အီၣ်တၢ်အီသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီဒူၣ်ဒီထၢထံဃီန့ၣ် နီၢ်ဒါလၢာ်န့ၣ် ဖုးဘၣ်မၤအသးဒီး ကရီက့ၤစံၣ်ဝဲန့ၣ်လီၤဝဲဒၣ်လၢဟံၣ်ပူၤဒီးက့ၤတဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီးအပၢ်န့ၣ်လီၤ. ပၢ်ဧၢ ပၢ်ဧၢ, မၤမ့ၢ်ချ့, အခဲအံၤယထံၣ်ဝဲဒၣ်လၢဖီဝါန့ၣ် လဲၤတဲအိၣ်သကိးတၢ်ဒီးညၣ်ထူဖိတဘ့ၣ်လၢနိၣ်ပူၤန့ၣ်လီၤ. ဒီးညၣ်ထူဖိတဘ့ၣ်အံၤအါထီၣ်ဝဲဒၣ်ထးခိၣ်ဒီး တၢ်အီၣ်တၢ်အီသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီဒူၣ်ဒီထၢဒီးနၢမူနၢဆှီဒိၣ်မးန့ၣ်လီၤ. ဒီးယအဲၣ်ဒိးအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်ကဲအံၤကိးနံၤဒဲးန့ၣ်လီၤ. အဃိန့ၣ်လဲၤဖီန့ၢ်အညၣ်ထူတဘ့ၣ်န့ၣ်ကသ့ဧါ. ဒီးမ့မ့ၢ်လၢဖါတံၢ်လါမ့ၤဒုး ပျဲတုၤအဝဲနၢ်ဟူဝဲဒၣ်လၢအဖိမုၣ်နီၢ်ဒါလၢာ်ဟဲတဲအီၤကဲတထံၣ်ဃီန့ၣ် လီၤဂာ်ဝဲဒၣ်လၢတၢ်လီၢ်ဘၣ်ကထီၣ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်အဖိမုၣ်နီၢ်ဒါလၢာ်န့ၣ်လီၤ. နတဲဒၣ်န့ၣ်အနီၢ်ကီၢ်လီၤမ့ၢ်ဧါ. မ့မ့ၢ်အနီၢ်ကီၢ်န့ၣ်လဲၤအီၤ ယကလဲၤဖီန့ၢ်နၤခဲအံၤန့ၣ်လီၤ. ဝံၤဘျီန့ၣ် ဖါတံၢ်လါမ့ၤန့ၣ်ဟံးထီၣ်ဝဲဒၣ်အပှၤဒီး ကိးထီၣ်ဝဲဒၣ်အဖိမုၣ်ဒီးလဲၤဝဲဒၣ်လၢနိၣ်ဖိတဖျၢၣ်န့ၣ်အကပၤန့ၣ်လီၤနီၤ. ဒီးဖဲအံၤအဝဲသ့ၣ်ခံဂၤ သးအုးဝဲဒၣ်လၢဖီဝါန့ၣ်ကသ့ၣ်ညါန့ၣ်လီၤ. အဃိန့ၣ် အဝဲသ့ၣ်ဆ့ၣ်နီၤအိၣ်ခူသူၣ်ဝဲဒၣ်လၢတၢ်ကပၤန့ၣ်လီၤနီၤ. ဒီးဆၢကတီၢ်ဖဲဖီဝါက့ၤဝံၤအလီၢ်ခံ ဖါတံၢ်လါမ့ၤဒီးအဖိမုၣ်န့ၣ် လဲၤအီၤဝဲဒၣ်လၢနိၣ်တဖျၢၣ်အံၤအကပၤဒီး အဝဲသ့ၣ်ထံၣ်ဝဲဒၣ်လၢညၣ်ထူဖိတဘ့ၣ်အံၤကူလိာ်ကွဲဝဲဒၣ်ထံဃဲဃဲန့ၣ်လီၤနီၤ. တကၠိဖိ ဖါတံၢ်လါမ့ၤန့ၣ်ထုးထီၣ်ဝဲဒၣ်အပှၤတဘ့ၣ်အံၤဒီး ဟုးလီၤဝဲဒၣ်ဒီးဘၣ်ဝဲဒၣ်ညၣ်ထူဖိတဘ့ၣ်အံၤန့ၣ်လီၤ. ဝံၤလီၤန့ၣ် အဝဲတဲဝဲဒၣ်န့ၣ်လီၤ. မၤသးဒ်လဲၣ်တဘျီညါအံၤညၣ်ထူဖိ, နကဘၣ်ဘျးဒီးယၤဒၣ်အီၤ. ဒီးဖဲအံၤညၣ်ထူဖိတဘ့ၣ်အံၤကွၢ်ထီၣ်ဝဲဒၣ် ဖါတံၢ်လါမ့ၤအမဲာ်ဒီးပျံၤတၢ်ဖုးတၢ်ဒိၣ်မးအဃိန့ၣ် ကအုးဝဲဒၣ်သပှၢ်ပှၢ်န့ၣ်လီၤနီၤ. ဒီးခီဖျိလၢညၣ်ထူဖိတဘ့ၣ်အံၤ အသဘျ့သ့ၣ်တဖၣ်အံၤအ့ၣ်အဃိန့ၣ် ဆၢကတီၢ်ဖဲဖါတံၢ်လါမ့ၤဖီၣ်ဝဲဒၣ်အခါန့ၣ် အဝဲဂဲၤပြုၢ်ဒီးဘၣ်ကိးဝဲဒၣ်အစုဒ့သ့ၣ်တဖၣ်န့ၣ်ဒီး အစုနၢသ့ၣ်တဖၣ်န့ၣ် အသွံၣ်ထီၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဝံၤဘျီန့ၣ် ဖါတံၢ်လါမ့ၤန့ၣ်ပှံၢ်ဝဲဒၣ်ဒီးတဲဝဲဒၣ်န့ၣ်လီၤ. ဒီးညၣ်ထူတဘ့ၣ်အံၤကဲညၣ်ထူမနုၤလဲၣ်, ဘၣ်မနုၤဃိအသဘျ့အ့ၣ်တဘၢဘၢအံၤလဲၣ်, နကွၢ်စၢ်မၤဒ် ယစုနၢသ့ၣ်တဖၣ်အံၤဘၣ်ကိးလၢာ်လံ, မၤဒၣ်ဝဲထံၣ်ဧါ, တနံၤညါယကမၤသံနၤထံၣ်. ဒီးဖဲအံၤခီဖျိလၢဖါတံၢ်လါမ့ၤန့ၣ် အနီၢ်ကစၢ်န့ၣ်ပှံၢ်ထီၣ်ဒိၣ်မးအဃိန့ၣ် အဝဲလဲၤဝဲဒၣ်လၢတၢ်ကပၤဒီးဟံးထီၣ်ဝဲဒၣ်ဝၣ်ကုာ်ဖးဒိၣ်တကုာ်ဒီး တီဝဲဒၣ်ညၣ်ထူတဘ့ၣ်အခိၣ်သၣ်ခံထံၣ်ခံထံၣ်ဒီးညၣ်ထူတဘ့ၣ်သံဝဲဒၣ်ဖဲန့ၣ်လီၤနီၤ. ဒီးပျဲတုၤအဝဲသ့ၣ်ညါဝဲဒၣ်လၢ ညၣ်ထူဖိတဘ့ၣ်သံတထံၣ်ဃီန့ၣ် အဝဲကၠိကွံာ်ဝဲဒၣ်လၢတၢ်ကပၤန့ၣ်လီၤနီၤ. ဝံၤဘျီန့ၣ် အဝဲသ့ၣ်ဒီဖိပၢ်ခံဂၤဟဲက့ၤဝဲဒၣ်လၢဟံၣ်န့ၣ်လီၤ. ဒီးဖဲအဝဲသ့ၣ်ဟဲက့ၤလၢဟံၣ်အခါန့ၣ် ဖါတံၢ်လါမံၤန့ၣ်တဲဝဲဒၣ်အဖိမုၣ်န့ၣ်လီၤ. နီၢ်ဒါလၢာ် တလိၣ်ကိၢ်တဂ့ၤ, ညၣ်တဘ့ၣ်ခီဖျိလၢအမၤဘၣ်ဒိဝဲဒၣ်နပၢ်စုယဲၢ်အဃိန့ၣ် ကြၢးလၢကဘၣ်သံန့ၣ်လီၤ. ဒီးမ့မ့ၢ်လၢနီၢ်ဒါလၢာ်ဒီး တဲဝဲဒၣ်အပၢ်န့ၣ်လီၤ. တဘၣ်နီတမံၤဘၣ်ပၢ်ဧၢ, နမၤသံအီၤယဲအံၤန့ၣ်ဂ့ၤလံ. ပှၤလၢကမၤစၢၤဝဲဒၣ်ဖီဝါန့ၣ်တအိၣ်လၢၤဘၣ်. ဒီးတၢ်လၢယအဲၣ်ဒိးန့ၢ်ဒီးယတန့ၢ်ဘၣ်ဘၣ်န့ၣ် ယတအဲၣ်ဒိးဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ် န့ၢ်ဘၣ်စ့ၢ်ကီးဘၣ်န့ၣ်လီၤ. ဒီးပျဲတုၤအဝဲသ့ၣ်ခံဂၤဟဲက့ၤဝဲနုာ်လီၤဝဲဒၣ်လၢဟံၣ်ပူၤအခါန့ၣ် အဝဲသ့ၣ်ခံဂၤဆဲးသးဒ်သိးတၢ်တကဲထီၣ်သးနီတမံၤဘၣ်န့ၣ်လီၤ. မ့မ့ၢ်တခီ က့ၤဆ့ၣ်နီၤအိၣ်ဝဲဒၣ်မ့ၤဝံၣ်ဝံၣ်ဘဲဘဲပှဲၤဒီးတၢ်သူၣ်ဝံၣ်သးညီန့ၣ်လီၤနီၤ. ဒီးလၢခံတနံၤ ဖီဝါန့ၣ် အဝဲဘိၣ်ထီၣ်ဝဲဒၣ်ဒီးမ့ၤဘိၣ်တဘိၣ်ဒီး လဲၤလီၤဝဲဒၣ်လၢနိၣ်ဖိတဖျၢၣ်န့ၣ်အကပၤန့ၣ်လီၤ. ဝံၤဘျီန့ၣ် အဝဲကိးကၠိဝဲဒၣ်ညၣ်ထူဖိတဘ့ၣ်ဒီးတဲဝဲဒၣ်န့ၣ်လီၤ. ညၣ်ထူဖိဧၢ, တနံၤညါအံၤ ယဟဲလၢနအိၣ်န့ၣ်သ့ၣ်ညါယဲဧါ, ယဟဲကၠီၤဝဲဒၣ်ဒီးမ့ၤဘိၣ်တဘိၣ်န့ၣ်လီၤ. အဃိန့ၣ်ဟဲထီၣ်ဟဲထီၣ်, ပဟဲထီၣ်အီၣ်ဒ်သိးနီၤ အဝဲတဲဝဲဒၣ်. ဒီးဖဲအံၤဖီဝါန့ၣ် ကကိးကၠိအီၤဝဲဒၣ်ညၣ်ထူဖိတဘ့ၣ်တဝီဝံၤတဝီ တဝီဝံၤတဝီသနာ်က့ ညၣ်ထူဖိတဘ့ၣ်တဟဲထီၣ်လၢအအိၣ်ဘၣ်. အဃိန့ၣ် အနီၢ်ကစၢ်န့ၣ်တူၢ်ဘၣ်တၢ်တမုာ်နီတစဲးဘၣ်န့ၣ်လီၤနီၤ. ဒီးဆၢကတီၢ်ဖဲအဝဲကွၢ်အီၤဒၣ်လၢတၢ်ကပိာ်ကပၤအခါန့ၣ် အနီၢ်ကစၢ်န့ၣ်ဖုးဘၣ်မၤအသးန့ၣ်လီၤ. ဘၣ်မနုၤဃိလဲၣ်န့ၣ် ထံၣ်ဝဲဒၣ်အညၣ်ထူဖိတဘ့ၣ်အိၣ်ဝဲဒၣ်လၢတၢ်ကပၤထံးဒီးတဟိတဂဲၤဘၣ်နီၤ. ဒီးဖဲအဝဲလဲၤဖီၣ်ထီၣ်ကွၢ်ဝဲဒၣ်ဒီး ထံၣ်ဝဲဒၣ်လၢညၣ်ထူဖိတဘ့ၣ်အခိၣ်သၣ်ဃံန့ၣ် ဘၣ်ဒိဘၣ်ထံးဒီး အနီၢ်ကစၢ်န့ၣ်သ့ၣ်ညါဝဲဒၣ်လံ လၢအအံၤန့ၣ်ကဲဝဲဒၣ် ဖါတံၢ်လါမံၤဒီးအဖိမုၣ်အတၢ်မၤန့ၣ်လီၤ. ဒီးဖဲအံၤဖီဝါန့ၣ် အနီၢ်ကစၢ်န့ၣ်ဖီၣ်အုဝဲဒၣ်ညၣ်ထူဖိတဘ့ၣ်တခီခီ ဟီၣ်တခီခီန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ညၣ်ထူဖိတဘ့ၣ်အံၤန့ၣ်လီၤ. ညၣ်ထူဖိဧၢ, ယဘၣ်ဃ့ဝံသးစူၤနၤန့ၣ်လီၤ. ယတဆိကမိၣ်နီတဘျီဘၣ်လၢ ပှၤဒီဖိပၢ်ခံဂၤန့ၣ် ကမၤအၢမၤသီနၤယဲအံၤန့ၣ်လီၤ. ယဘၣ်ဃ့ဝံသးစူၤနၤနီၢ်နီၢ်ကီၢ်ကီၢ်န့ၣ်လီၤ လၢယကြီပဒီနၤဒီး ယကဟုကယာ်နၤတသ့ဘၣ်န့ၣ်လီၤနီၤ. ဒီးဖဲန့ၣ်အခါ ညၣ်ထူဖိတဘ့ၣ်ကၠီထီၣ်ဝဲဒၣ်အမဲာ်ကယီဖီဖိဒီး တဲဝဲဒၣ်ဖီဝါန့ၣ်လီၤ. တလိၣ်ကိၢ်တဂ့ၤဖီဝါဧၢ, ယတလီၤမၢ်သဒၣ်နၤတစိၤလၢယသးဘၣ်, ဒီးယကစဲးအိၣ်ဒီးနၤဒီးမၤစၢၤနၤကွ့ၢ်ကွ့ၢ်န့ၣ်လီၤ. ပျဲတုၤညၣ်ထူဖိတဘ့ၣ်အံၤတဲဝဲဒၣ်ဝံၤ ဘံၣ်လီၤဝဲဒၣ်အမဲာ်ဒီး အမိၢ်ဝၢ်န့ၣ် ကဲထီၣ်ဝဲဒၣ်လၢဖးဆါကမူၣ်သ့ၣ်တဖၣ်န့ၣ်ဒီး လီၤမၢ်ကွံာ်ဝဲဒၣ်ဖဲန့ၣ်လီၤနီၤ. ဒီးဖဲန့ၣ်ဝံၤ ဖီဝါန့ၣ်ဟဲက့ၤဝဲဒၣ်လၢဟံၣ်ပှဲၤဒီးတၢ်သူၣ်တမုာ်သးတမုာ်ဘၣ်န့ၣ်လီၤ. ဒီးဆၢကတီၢ်ဖဲအဝဲဟဲက့ၤဝဲနုာ်လီၤဝဲဒၣ်လၢဟံၣ်ပူၤအခါန့ၣ် အနီၢ်ကစၢ်န့ၣ်ပှဲၤဝဲဒၣ်ဒီးမဲာ်ထံမဲာ်နိန့ၣ်လီၤနီၤ. မ့မ့ၢ်လၢနီၢ်ဒါလၢာ်န့ၣ် အဝဲဆ့ၣ်နီၤအိၣ်ဝဲဒၣ်လၢဟံၣ်မဲာ်ညါဒီးဖဲအဝဲထံၣ်ဝဲဒၣ် ဖီဝါဟဲက့ၤဝဲဒၣ်လၢဟံၣ်ပှဲၤဒီးမဲာ်ထံမဲာ်နိတထံၣ်ဃီန့ၣ် အနီၢ်ကစၢ်န့ၣ်ကွၢ်အီၤဒၣ်လၢဖီဝါအအိၣ်ဒီး နံၤဆဲးအီၤန့ၣ်လီၤ. ဝံၤဘျီန့ၣ် အဝဲဟဲအီၤဝဲဒၣ်လၢဖီဝါအအိၣ်ဒီးစံးအီၤန့ၣ်လီၤ. မၤသးဒ်လဲၣ်ဒ့မုၣ်ဧၢ, နတၢ်အံၤနဟီၣ်ပှဲၤဒီးမဲာ်ထံမဲာ်နိန့ၣ်လီၤ. ဘၣ်သ့ၣ်သ့ၣ် နညၣ်ထူဖိတဘ့ၣ်န့ၣ်သံလံဧါသၢ. နသ့ၣ်ညါယၤပှၤတဂၤလၢမၤသံဝဲဒၣ်ညၣ်ထူဖိတဘ့ၣ်န့ၣ် ကဲဝဲဒၣ်ယပၢ်န့ၣ်လီၤ. အသံန့ၣ်ဂ့ၤလံ. တလိၣ်လဲၤမၤလၢာ်အီၤဝဲဒၣ်တၢ်ဆၢကတီၢ်ဒီးအီၤလၢၤဘၣ်. မ့မ့ၢ်တခီ လဲၤဖံးတၢ်မၤတၢ်လၢယၤဒီးယပၢ်အဂီၢ်ဒီး ဖီအီၣ်တၢ်တ့ၤအီၣ်တၢ်လၢယၤဒီးယပၢ်အဂီၢ်န့ၣ် သၣ်တၢ်ဟီဒ်နီၤ တဲဝဲဒၣ်. ဒီးဖဲအံၤဖီဝါန့ၣ် တတဲဆၢအီၤတၢ်နီတမံၤဘၣ်. မ့မ့ၢ်တခီ အဝဲက့ၤဝဲနုာ်လီၤဝဲဒၣ်လၢအလီၢ်မံပူၤဒီး အဝဲဟီၣ်ဝဲဒၣ်ကစုဒုဖိဒီးပှဲၤဝဲဒၣ်ဒီးတၢ်သူၣ်တမုာ်သးတမုာ်ဘၣ်န့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ဖါတံၢ်လါမံၤဒီးအဖိမုၣ်နီၢ်ဒါလၢာ်န့ၣ် မၤဆဲးဝဲဒၣ်ဖီဝါနးထီၣ်နးထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. တဘျီလၢ်လၢ်ဖဲဖီဝါဒၢၣ်ထံမ့ၢ်ဂ့ၤ, လဲၤဘိးဝဲဒၣ်သ့ၣ်မုၣ်မ့ၢ်ဂ့ၤ, မ့တမ့ၢ်ဘၣ်တခီ ဖီအီၣ်တၢ်တ့ၤအီၣ်တၢ်မ့ၢ်ဂ့ၤ, အမၤတၢ်မ့ၢ်စဲးခံဒီးမၤတၢ်မ့ၢ်တဘၣ်ဘၣ်န့ၣ် အဝဲသ့ၣ်ဒီဖိပၢ်ခံဂၤကအ့န့ၢ်အ့ကိးဒီးဃါဝဲဒၣ်ဖီဝါဝါန့ၣ်လီၤနီၤ. ဒီးတကးဒံးဘၣ် တခီတဘျီနီၢ်ဒါလၢာ်န့ၣ် သူဝဲဒၣ်နီၣ်က့ဒီး တီဝဲဒၣ်ဖီဝါကပၤဒီးအသွံၣ်လီၤညီမးဟ့လီၤနီၤ. ဒီးမ့မ့ၢ်လၢမုၢ်ဂၤဆံဒုး ထံၣ်ဝဲဒၣ်လၢပှၤမၤအၢမၤသီဒီးပှၤမၤဒၢၣ်ဝဲဒၣ်အဖိမုၣ်ကဲအံၤဒီး အနီၢ်ကစၢ်န့ၣ်အဲၣ်ဒိးမၤစၢၤဝဲဒၣ်အဖိမုၣ်သနာ်က့ မၤတသ့နီတမံၤဘၣ်အဃိန့ၣ် တူၢ်ဘၣ်ဝဲဒၣ်တမုာ်နီတစဲးဘၣ်နီၤ. ဘၣ်မနုၤဃိလဲၣ်န့ၣ် တဘျီလၢ်လၢ်ဖဲအဝဲထံၣ်ဝဲဒၣ်ပှၤမၤဒၢၣ်ဝဲဒၣ်အဖိမုၣ်ဒီးအဝဲကလဲၤမၤစၢၤဝဲဒၣ်အခါန့ၣ် ဖါတံၢ်လါမံၤန့ၣ် ကဃါအီၤဒီးကအ့န့ၢ်အ့ကိးအီၤန့ၣ်လီၤ. ဝံၤဘျီန့ၣ်တဲအီၤလၢ မုၢ်ဂၤဆံ နတဘၣ်လဲၤမၤစိာ်နသးဒီးလဲၤမၤဘံဘူနသးတဂ့ၤ. မ့တမ့ၢ်ဘၣ်တခီ ယကမၤဒၢၣ်ဝဲဒၣ်နဖိမုၣ်တဂၤအံၤ နးဝဲဒၣ်ဒိၣ်န့ၢ်ဒံးအလီၢ်န့ၣ်လီၤ. ဘၣ်ဆၣ်ဒီးဖဲအံၤထဲတခါလၢအမၤဝဲဒၣ်သ့န့ၣ် လဲၤဖီၣ်ဟုခူသူၣ်ဝဲဒၣ်အဖိမုၣ်သးဘိတဂၤအံၤဒီး ဟ့ၣ်ဂံၢ်ဟ့ၣ်ဘါအီၤန့ၣ်လီၤနီၤ. ဒီးကဃ့လီၤဖးလိာ်သးဒီးဖါတံၢ်လါမံၤသနာ်က့ ဃ့လီၤဖးတသ့ဘၣ်. ခီဖျိလၢဟံၣ်တဖျၢၣ်အံၤကဲဝဲဒၣ်အနီၢ်ကစၢ်ဟံၣ်အဃိန့ၣ် ပျဲတုၤအဝဲမ့ၢ်ဃ့လီၤဖးလိာ်သးဒီးဖါတံၢ်လါမံၤဒီး အကအိၣ်လၢဟံၣ်တဖျၢၣ်အံၤပူၤတသ့လၢၤဘၣ်အဃိန့ၣ် အဝဲတဃ့လီၤဖးလိာ်သးဒီးဖါတံၢ်လါမံၤဘၣ်န့ၣ်လီၤ. ဒီးဖဲအံၤတုၤဒၣ်လဲာ်တၢ်ဆၢကတီၢ်သ့ၣ်တဖၣ်န့ၣ် ကလဲၤပူၤကွံာ်ဝဲဒၣ်ဖးယံာ်လံသနာ်က့ ဖ ဖီဝါန့ၣ် အဝဲသးပ့ၤနီၣ်ဝဲဒၣ်အညၣ်ထူဖိတဘ့ၣ်တသ့ဘၣ်နီၤ. အဃိန့ၣ်ကိးနံၤဒဲး အဝဲကလဲၤဆ့ၣ်နီၤဝဲဒၣ်လၢနိၣ်ဖိတဖျၢၣ်န့ၣ်အကပၤဒီး အနီၢ်ကစၢ်န့ၣ်မဲာ်ထံလီၤဝဲဒၣ်န့ၣ်လီၤနီၤ. ဒီးလၢအသးပူၤဒုး ဆၢမုၢ်လၢ်ဝဲဒၣ်လၢ ကက့ၤထံၣ်လိာ်သးဒီးအညၣ်ထူဖိတဘ့ၣ်လၢသီတဘျီကဒီးန့ၣ်လီၤ. ဒီးမ့မ့ၢ်လၢဖါတံၢ်လါမ့ၤဒီးအဖိမုၣ်နီၢ်ဒါလၢာ်ဒုး အဝဲသ့ၣ်ခံဂၤဆ့ၣ်နီၤတဲအိၣ်သကိးတၢ်ဒီး ကူၣ်ထီၣ်ဝဲဒၣ်လၢကနီဟးထီၣ်ကွံာ်ဝဲဒၣ် မုၢ်ဟါဆှံဒီးအဖိမုၣ်လၢဟံၣ်တဖျၢၣ်အံၤအပူၤဒီး အဝဲသ့ၣ်ကဟံးန့ၢ်ဆူၣ်ဝဲဒၣ်ဟံၣ်တဖျၢၣ်ဒီးကအိၣ်ဝဲဒၣ်လၢဟံၣ်တဖျၢၣ်အံၤအပူၤန့ၣ်လီၤ. အဃိန့ၣ်စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ နီၢ်ဒါလၢာ်န့ၣ် အဝဲဆဲးသးဒ်သိးအကဲဝဲဒၣ် နီတဂၤလၢအသူၣ်ဂ့ၤသးဝါဝဲဒၣ်လၢ အဒ့မုၣ်ဖီဝါအဖီခိၣ်န့ၣ်လီၤ. ဘၣ်တနံၤ အဝဲဟဲဝဲဒၣ်လၢဖီဝါအအိၣ်ဒီးဟဲကၠီၤဝဲဒၣ်ဒီးတကီဖီတဖီန့ၣ်လီၤ. ဒီးဖဲအံၤအဝဲဆဲးသးလီၤဂာ်ဝဲဒၣ်ဒ်သိးကဲဝဲဒၣ်ပှၤတဂၤလၢအသူၣ်ဂ့ၤသးဝါန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ဖီဝါန့ၣ်လီၤ. ဖီဝါဧၢ, တနံၤညါအံၤ ယဆိကမိၣ်လၢယကလဲၤမၤဘူၣ်မၤဘါတၢ်ဒီး ယကလဲၤဒ့ဝဲဒၣ်တကီဖီလၢနိၣ်ပူၤန့ၣ်လီၤ. မ့ၢ်နလဲၤပိာ်ယခံသ့ယဲၢ်ဧါ. ယဆိကမိၣ်ဒုးနမ့ၢ်လဲၤပိာ်ယခံဒီးနမ့ၢ်လဲၤမၤစၢၤယၤဒုး နၤစ့ၢ်ကီးလီၤဂာ်ဝဲဒၣ်ဒ်သိးနမၤဘူၣ်မၤဘါတၢ်န့ၣ်လီၤ. ဒီးမ့မ့ၢ်လၢဖီဝါဒုး ပျဲတုၤနီၢ်ဒါလၢာ်ဟဲတဲအီၤယဲအံၤတထံၣ်ဃီန့ၣ် အနီၢ်ကစၢ်န့ၣ်ကၠီၣ်ထံအသးလၢ ဒီးဆိကမိၣ်ဝဲဒၣ်လၢသးပူၤ ဘၣ်သ့ၣ်သ့ၣ် နီၢ်ဒါလၢာ်န့ၣ် တဘျီညါအံၤကပီၢ်ယၢ်လီၤက့ၤသးဒီး ကမၤဂ့ၤတၢ်လၢအဖီခိၣ်န့ၣ်လီၤ. အဃိန့ၣ် အဝဲနာ်ဝဲဒၣ်နီၢ်ဒါလၢာ်ဒီးတဲဝဲဒၣ်နီၢ်ဒါလၢာ်လၢ သ့ဝဲ, ယမ့ၢ်ဘၣ်လဲၤပိာ်ဝဲဒၣ်နခံဒီးလဲၤမၤစၢၤနၤန့ၣ် လဲၤသ့န့ၣ်လီၤ. အဃိန့ၣ်နီၢ်ဒါလၢာ်န့ၣ် ကွဲထီၣ်ဒီးလဲၤဝဲဒၣ်လၢနိၣ်တဖျၢၣ်န့ၣ်အကပၤဒ်သိးကလဲၤဒ့ဝဲဒၣ်တကီဖီသ့ၣ်တဖၣ်န့ၣ်လီၤနီၤ. ဒီးဖဲအဝဲသ့ၣ်ခံဂၤလဲၤဝဲဒၣ်တုၤလၢနိၣ်ကပၤအခါန့ၣ် ဖဲန့ၣ်အိၣ်ဝဲဒၣ်ဒီးချံဖိတဘ့ၣ်ဒီး နီၢ်ဒါလၢာ်န့ၣ်တဲဝဲဒၣ်ဖီဝါန့ၣ်လီၤ. ဖီဝါဧၢ, ထီၣ်ထီၣ်လၢချံပူၤအီၤ, ယဆိကမိၣ်ပကလဲၤဒ့ဝဲဒၣ်တကီဖီလၢထံကၢၢ်သးန့ၣ်လီၤ. နထံၣ်ဧါတကီဖီသ့ၣ်တဖၣ်န့ၣ်ဖျါဂ့ၤမး. ဒီးဖဲအံၤဖီဝါန့ၣ် အဝဲကွၢ်လီၤတၢ်လၢနိၣ်ပူၤဒီးသ့ၣ်ညါဝဲဒၣ်လၢထံယီၤအဃိန့ၣ် အနီၢ်ကစၢ်န့ၣ်ဂုာ်ခံဒီးပျံၤတၢ်ဖုးတၢ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်နီၢ်ဒါလၢာ်န့ၣ်လီၤ. နီၢ်ဒါလၢာ်ဧၢ, ယၤန့ၣ်ယကူထံတသ့ဘၣ်, အဃိန့ၣ်ယတလဲၤဘၣ်ဆိ ယကအိၣ်ခိးနၤဖဲအံၤန့ၣ်လီၤ. ဒီးဖဲအံၤနီၢ်ဒါလၢာ်န့ၣ် ဖီၣ်တံၢ်ဃာ်ဝဲဒၣ်ဖီဝါအစုဒ့ဃ့ၢ်ဃ့ၢ်ဒီးတဲအီၤန့ၣ်လီၤ. ဖီဝါဧၢ, တလိၣ်ကအိၣ်တဂ့ၤ, ယၤန့ၣ်ယကဲဝဲဒၣ်နနီၢ်နီၢ်ကီၢ်တဂၤန့ၣ်လီၤ. လဲၤအီၤလဲၤပိာ်ယခံထီၣ်လၢချံပူၤအီၤ, ယကကဟုကယာ်နၤဒီးကွၢ်ထွဲနၤန့ၣ်လီၤ. နတလီၤတဲာ်လၢချံပူၤဘၣ်, တဘၣ်နီတမံၤဘၣ်, နာ်အီၣ်ယၤအီၤနီၤ တဲဝဲဒၣ်. ဒီးဖဲအံၤခီဖျိလၢနီၢ်ဒါလၢာ်န့ၣ်တဲဝဲဒၣ်ဖီဝါဒ်အံၤအဃိန့ၣ် ဖီဝါန့ၣ်နာ်အီၣ်ကမၣ်ဘၣ်အီၤဒီး ထီၣ်ဝဲဒၣ်လၢချံပူၤဒီးအဝဲသ့ၣ်ခံဂၤဝၢ်ထီၣ်ချံဒီးလဲၤဝဲဒၣ်လၢထံကၢၢ်သးန့ၣ်လီၤနီၤ. ဖဲန့ၣ်အခါ တကီဖီသ့ၣ်တဖၣ်န့ၣ် ဖျါဝဲဒၣ်တဖီဂ့ၤခံဖီဂ့ၤအဃိန့ၣ် ဖီဝါန့ၣ်ကွၢ်လီၤဝဲဒၣ်တကီဖီသ့ၣ်တဖၣ်န့ၣ်တခီခီ, ဒ့ဝဲဒၣ်တခီခီဒီးအနီၢ်ကစၢ်န့ၣ် နံၤကမှံထီၣ်ဝဲဒၣ်လၢတၢ်သူၣ်ဖှံသးညီအပူၤတခီခီန့ၣ်လီၤ. ဒီးမ့မ့ၢ်လၢနီၢ်ဒါလၢာ်ဒုး အဝဲဟးစိာ်သးဒ်သိးအသူၣ်ဖှံသးညီစ့ၢ်ကီးန့ၣ်လီၤ. ဒီးဖဲန့ၣ်အခါ အဝဲကွၢ်လီၤဒၣ်လၢဖီဝါအအိၣ်ဒီး အဝဲနံၤထီၣ်ဝဲဒၣ်မိၢ်လ့ၤမိၢ်လ့ၤန့ၣ်လီၤနီၤ. တကၠိဖိအဝဲတဲဝဲဒၣ်ဖီဝါန့ၣ်လီၤ. ဖီဝါဧၢ, နကွၢ်စၢ်မးလၢနလီၢ်ခံတပၤန့ၣ် တကီဖီအိၣ်တဖီနထံၣ်ဧါန့ၣ်ဂ့ၤညါ ဒ့န့ၢ်ယၤထံနီၤ. ဒီးဆၢကတီၢ်ဖဲဖီဝါစိလိာ်သးဒီးကဒ့ဝဲဒၣ်အခါန့ၣ် အဝဲမၤတကျၢၤဝဲဒၣ်ချံဒီး အဝဲသ့ၣ်ခံဂၤလီၤတဲာ်ဝဲဒၣ်လၢထံကျါန့ၣ်လီၤနီၤ. မ့မ့ၢ်လၢဖီဝါဒုးခီဖျိလၢအကူထံတသ့ဘၣ်အဃိန့ၣ် အနီၢ်ကစၢ်န့ၣ်မၤဃးတၢ်လၢတကီဖီသ့ၣ်တဖၣ်န့ၣ်အကျါဒီး ပိာ်ထံလဲၤလိာ်န့ၣ်လီၤနီၤ. ဝံၤဘျီန့ၣ် ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. မၤစၢၤယၤယ့ၣ်, မၤစၢၤယၤယ့ၣ်, ယၤန့ၣ်ယကူထံတသ့ဘၣ်ဒီးယကလီၤအုးထံန့ၣ်လီၤ. ဒီးဖဲန့ၣ်အခါ နီၢ်ဒါလၢာ်န့ၣ် ကွၢ်အီၤဒၣ်လၢအအိၣ်ဒီးနံၤဆဲးအီၤန့ၣ်လီၤ. ဒီးတလဲၤမၤစၢၤဝဲဒၣ်ဘၣ်. မ့မ့ၢ်တခီအဝဲက့ၤကူအီၤဝဲဒၣ်ထံလၢတၢ်ကပၤဒီးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးမ့မ့ၢ်လၢဖီဝါဒုး မၤဃးတၢ်လၢတကီဖီသ့ၣ်တဖၣ်န့ၣ်အကျါဒီးကိးပသူလဲၤလိာ်န့ၣ်လီၤနီၤ. ဒီးအခိၣ်သၣ်ဃံန့ၣ် လီၤဘျၢဝဲဒၣ်လၢထံလာ်တထံၣ်ထံၣ်, ဖျိးထီၣ်ဝဲဒၣ်လၢထံပ့ၤခိၣ်တထံၣ်ထံၣ်န့ၣ်လီၤ. ဒီးဆၢကတီၢ်ဖဲနီၢ်ဒါလၢာ်ဟဲက့ၤလၢဟံၣ်အခါန့ၣ် အဝဲဟးစိာ်သးဒီးဆဲးသးဒ်သိးတၢ်ကဲထီၣ်သးဒိၣ်ဒိၣ်မုၢ်မုၢ်တမံၤန့ၣ်လီၤ. ဝံၤဘျီန့ၣ် အဝဲကရီဟးက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီးတဲဝဲဒၣ်အပၢ်န့ၣ်လီၤ. ပၢ်ဧၢပၢ်, မုၢ်ဂၤယၤဒီးဖီဝါပလဲၤဝၢ်ဝဲဒၣ်ချံလၢနိၣ်ပူၤဒီး ချံန့ၣ်တကျၢၤအဃိန့ၣ် ဖီဝါန့ၣ်လီၤတဲာ်လၢထံကျါဒီးလီၤမၢ်ကွံာ်ဝဲဒၣ်န့ၣ်လီၤ. ဒီးမ့မ့ၢ်လၢယၤန့ၣ် ခီဖျိလၢယပိာ်ထံသ့အဃိန့ၣ် ယတဘၣ်နီတမံၤဘၣ်. ပျဲတုၤဖါတံၢ်လါမ့ၤနၢ်ဟူဝဲဒၣ်ယဲန့ၣ်တထံၣ်ဃီန့ၣ် အဝဲသးခုခူသူၣ်ဝဲဒၣ်လၢအသးကံၢ်ပူၤန့ၣ်လီၤနီၤ. သနာ်က့မ့မ့ၢ်လၢအနီၢ်ကစၢ်န့ၣ် ဆဲးသးဒ်သိးအသူၣ်ကိၢ်သးဂီၤဒၣ်လၢဖိမုၣ်အဂီၢ်ဒီး အဝဲဟဲဖီၣ်အုဝဲဒၣ်ဖိမုၣ်ဒီးတဲဝဲဒၣ် ယၤလဲၣ် နတဲယၤလဲၣ်, မုၢ်ဂၤချံလီၤတကျၢၤဒီး ဖီဝါန့ၣ်လီၤအုးထံန့ၣ်. ဖဲန့ၣ်အခါဘၣ်ဝဲဒၣ်လၢမုၢ်ဂၤဆှံန့ၣ် ဖီဝဲဒၣ်လၢဖၣ်ကပူၤန့ၣ်လီၤနီၤ. ဒီးဖဲအဝဲနၢ်ဟူဝဲဒၣ်လၢအဖိမုၣ်သးဘိဖီဝါလီၤအုးထံတထံၣ်ဃီန့ၣ် မုၢ်ပှၢ်ကၠံန့ၣ်ပာ်တ့ၢ်ကွံာ်ဝဲဒၣ်တၢ်ကိးမံၤဒဲးဒီး လဲၤစံၣ်အီၤဝဲဒၣ်လၢနိၣ်တဖျၢၣ်န့ၣ်အအိၣ်န့ၣ်လီၤနီၤ. ဘၣ်ဆၣ်ဒီးတထံၣ်တၢ်နီတမံၤဘၣ်. ထံၣ်ဝဲဒၣ်လၢချံတဘ့ၣ်န့ၣ်ထီၣ်ဖီဝဲဒၣ်လၢထံခၢၣ်သးန့ၣ်လီၤ. အဃိန့ၣ်အနီၢ်ကစၢ်န့ၣ် ကိးကၠိဝဲဒၣ်ဖိမုၣ်သးဘိတဂၤတခီခီ ဒီးဟီၣ်ဝဲဒၣ်တခီခီန့ၣ်လီၤ. ဖီဝါဧၢ, ဖီဝါ, ခဲအံၤနအိၣ်ဖဲလဲၣ်. နမ့ၢ်တအိၣ်မူလၢၤဘၣ်ဒုး မိၢ်ဒုးကအိၣ်မူဒ်လဲၣ်နီၤ. ဒီးမ့မ့ၢ်လၢပှၤသဝီဖိလၢအဟဲကွၢ်တၢ်သ့ၣ်တဖၣ်န့ၣ်ဒုး အဝဲသ့ၣ်သ့ၣ်ညါဝဲဒၣ်လၢနိၣ်တဖျၢၣ်အံၤအယီၤအဃိန့ၣ် လဲၤလီၤဝဲဒၣ်တဘူၣ်နီတဂၤဘၣ်န့ၣ်လီၤနီၤ. မ့မ့ၢ်တခီဆၢဒီးအိၣ်ကွၢ်ကၠိတၢ်လၢတၢ်ကပၤန့ၣ်လီၤ. ပူၤကွံာ်ဝဲဒၣ်တယံာ်ဘၣ်ဒီး မုၢ်န့ၣ်လီၤနုာ်ကွံာ်ဝဲဒၣ်န့ၣ်လီၤနီၤ. မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး တဂၤဒီးတဂၤက့ၤဝဲဒၣ်လၢဟံၣ်လၢဃီန့ၣ်လီၤ. သနာ်က့မုၢ်ဂၤဟံးန့ၣ် အဝဲတက့ၤလၢဟံၣ်ဒံးဘၣ်. မ့မ့ၢ်တခီဆူနီၤဟီၣ်ဝဲဒၣ်လၢနိၣ်တဖျၢၣ်အံၤအကပၤပှဲၤဒီးမဲာ်ထံမဲာ်နိန့ၣ်လီၤ. တကၠိဖိ ဖါတံၢ်လါမ့ၤန့ၣ် ဟဲဝဲဒၣ်လၢအအိၣ်ဒီးဟါဆှီသးဒ်သိးအဝဲသူၣ်ကိၢ်သးဂီၤတၢ်န့ၣ်လီၤနီၤ. ဝံၤဘျီန့ၣ် အဝဲဖီၣ်ထီၣ်ဝဲဒၣ်မုၢ်ဂၤဟံးအစုဒ့ဒီး တဲဝဲဒၣ်မုၢ်ဂၤဟံးန့ၣ်လီၤ. မုၢ်ပှၢ်ကၠံဧၢ, က့ၤအီၤ ပက့ၤလၢဟံၣ်အီၤ, တလိၣ်ကနၣ်ဃုာ်လၢၤရ့ၣ်. ဘၣ်ဆၣ်ဒီးမုၢ်ဂၤဟံးန့ၣ် ထုးကွံာ်ဝဲဒၣ်အစုဒ့ဒီးတက့ၤပိာ်အခံဘၣ်. မ့မ့ၢ်တခီဆူနီၤဟီၣ်ဝဲဒၣ်ဖဲန့ၣ်လီၤ. အဃိန့ၣ်ဖဲအံၤဖါတံၢ်လါမ့ၤန့ၣ် အဝဲဆဲးဒူထီၣ်ဝဲဒၣ်အကလုၢ်ဒီးတဲကဒီးဝဲဒၣ်မုၢ်ဂၤဟံးန့ၣ်လီၤ. ယတဲနၤလၢက့ၤန့ၣ်က့ၤအီၤ, နဖိမုၣ်န့ၣ်ခဲအံၤအလီၤအုးထံဒီးအသံလံ နတသ့ၣ်ညါအီၤ. ဒီးလၢခံကတၢၢ် မုၢ်ဂၤဟံးန့ၣ်မၤတသ့နီတမံၤဘၣ်အဃိန့ၣ် အဝဲဘၣ်ဆှိးလီၤခိၣ်ဒီးက့ၤပိာ်ဝဲဒၣ်ဖါတံၢ်လါမ့ၤအခံန့ၣ်လီၤ. ဒီးမ့မ့ၢ်လၢအနီၢ်ကီၢ်တခီန့ၣ် ဆၢကတီၢ်ဖဲဖီဝါဝါ ဂဲၤပျုၢ်ဝဲဒၣ်ဒီးကူထံဒီးအနီၢ်ကစၢ်န့ၣ် လီၤအုးထံဒီးလီၤဝဲဒၣ်လၢထံလာ်အခါန့ၣ် အိၣ်အိၣ်တၢ်ကပီၤတခါ ကပီၤထီၣ်ဝဲဒၣ်လၢထံခံဒးဒီး ဟဲအီၤဝဲဒၣ်လၢဖီဝါဝါအမိၢ်ပှၢ်အိၣ်ဒီး ဟဲတွံၢ်ထီၣ်ဝဲဒၣ်ဖီဝါဝါအမိၢ်ပှၢ်န့ၣ်လီၤ. ဝံၤဘျီန့ၣ် တၢ်ကပီၤတခါအံၤလဲၤတွံၢ်အီၤဝဲဒၣ်ဖီဝါဝါလၢ နိၣ်တဖျၢၣ်အံၤအကပၤလၢဝဲတပၤန့ၣ်လီၤနီၤ. ဖဲန့ၣ်အခါဘၣ်ဝဲဒၣ်လၢဖီဝါဝါအနီၢ်ကစၢ်န့ၣ် အီဘၣ်ဝဲဒၣ်ထံဒီးတနီၣ်သးအါဘၣ်န့ၣ်လီၤ. ဒီးတၢ်ကပီၤတခါလၢမၤစၢၤအီၤန့ၣ် ကဲဝဲဒၣ်တံတူာ်ဖးဒိၣ်တဘိန့ၣ်လီၤနီၤ. ဒီးဖဲန့ၣ်တံတူာ်ဖးဒိၣ်တဘိအံၤဆီၣ်ဝဲဒၣ် ဖီဝါဝါသးနၢပှၢ်ဒီးလၢခံကတၢၢ်ဖီဝါဝါန့ၣ်နီၣ်ထီၣ်သးန့ၣ်လီၤ. ပျဲတုၤဖီဝါဝါနီၣ်ထီၣ်သးဒီး အဝဲကွၢ်ဒၣ်လၢတၢ်ကပိာ်ကပၤဒီးတထံၣ်ဝဲဒၣ်ပှၤနီတဂၤဘၣ်. မ့မ့ၢ်တခီဝဲကွၢ်လီၤဒၣ်လၢထံကျါဒီးထံၣ်ဝဲဒၣ်လၢတံတူာ်ဖးဒိၣ်တဘိန့ၣ်လီၤနီၤ. ဒီးဖဲအံၤတံတူာ်ဖးဒိၣ်တဘိအံၤကွၢ်ထီၣ်ဝဲဒၣ်ဖီဝါဝါအမဲာ်ဒီးတဲအီၤန့ၣ်လီၤ. ဖီဝါဝါဧၢ, တလိၣ်ကိၢ်လၢၤရ့ၣ်, အခဲအံၤနပူၤဖျဲးဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်လံနီၤ. ဒီးမ့မ့ၢ်လၢဖီဝါဝါန့ၣ် အနီၢ်ကစၢ်န့ၣ်တနၢ်ပၢၢ်ဝဲဒၣ်ဘၣ်, မ့ၢ်တံတူာ်တဘိအံၤမၤစၢၤအီၤဒ်လဲၣ် ဒီးတဲဒၣ်သ့ဒ်လဲၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲက့ၤတဲဆၢက့ၤဝဲဒၣ်တံတူာ်ဖးဒိၣ်တဘိအံၤဒီးတဲဝဲဒၣ်လၢ တံတူာ်ဧၢ, တၢ်ဘျုးဒိၣ်မးလီၤနီၤ လၢနမၤစၢၤယၤ, တၢ်ဘျုးတဆံးဘၣ်. ဒီးဖဲန့ၣ်အခါတံတူာ်တဘိအံၤကွၢ်ထီၣ်ဝဲဒၣ်အမဲာ်ဒီးတဲကဒီးအီၤန့ၣ်လီၤ. ဖီဝါဝါဧၢ, လၢညါခါနနီၣ်ဘၣ်ဒံးဧါ လၢယတဲနၤလၢ ယကအိၣ်လီၤဖးဒီးနၤတစိၢ်တလီၢ်န့ၣ်လီၤ. ဝံၤဘျီန့ၣ် ပကထံၣ်လိာ်သးလၢသီတဘျီကဒီးန့ၣ်လီၤ. ပျဲတုၤဖီဝါဝါနၢ်ဟူဝဲဒၣ်ယဲန့ၣ်ဒီး အဝဲက့ၤနီၣ်ထီၣ်ဘၣ်အံၤဝဲဒၣ်လၢအညၣ်ထူတဘ့ၣ်န့ၣ်လီၤနီၤ. အဃိန့ၣ် အဝဲစံးဝဲဒၣ်တံတူာ်တဘိအံၤန့ၣ်လီၤ. မ့ၢ်န့ၣ်န့ၣ်နၤန့ၣ် နကဲဝဲဒၣ်ညၣ်ထူတဘ့ၣ်န့ၣ်န့ၣ်, မ့ၢ်ဧါ. ဒီးတံတူာ်တဘိအံၤကျဲကျါလီၤဝဲဒၣ်ခိၣ်ဒီးတဲဝဲဒၣ်မ့ၢ်, ယၤန့ၣ်ယကဲဝဲဒၣ်ညၣ်ထူတဘ့ၣ်န့ၣ်လီၤ. ဒီးအခဲအံၤ ယအဲၣ်ဒိးဟ့ၣ်နၤတၢ်တမံၤန့ၣ်လီၤ. ဒီးယဆၢမုၢ်လၢ်လၢနကသူအီၤလၢအိၣ်ဒီးအဘျုးအဖှိၣ်န့ၣ်လီၤ. ဝံၤဘျီန့ၣ် တံတူာ်တဘိအံၤအါထီၣ်ဝဲဒၣ်ထးခိၣ်ဒီး ခါလီၤဝဲဒၣ်ထူဖးဒိၣ်တကိၢ်လိၣ်ဒီးအကၠီၤဃၢန့ၣ်ထီၣ်ဘးဝဲဒၣ်အဘးလၢအဆံးဆံးန့ၣ်လီၤနီၤ. ပျဲတုၤဖီဝါဝါထံၣ်ဝဲဒၣ်ထူဖးဒိၣ်တလိၣ်အံၤထံၣ်ဃီန့ၣ် အနီၢ်ကစၢ်န့ၣ်မဲာ်ကျိၣ်နါကျိၣ်. ဝံၤဘျီန့ၣ် အဝဲဟံးထီၣ်ဝဲဒၣ်ထူတလိၣ်အံၤဒီးတဲဝဲဒၣ်တံတူာ်တဘိအံၤန့ၣ်လီၤ. တံတူာ်ဧၢ, ဒ်နဆၢမုၢ်လၢ်အသိး ယကသူဝဲဒၣ်ထူတလိၣ်လၢနဟ့ၣ်လီၤယၤ လၢအအိၣ်ဝဲဒၣ်ဒီးအဘျုးအဖှိၣ်န့ၣ်လီၤ. ဒီးယတဟးသူအီၤနါစိၤဘၣ် ဒီးယအၢၣ်လီၤနၤန့ၣ်လီၤနီၤ. ဒီးဖဲန့ၣ်အခါ တံတူာ်ဖးဒိၣ်တဘိအံၤကွၢ်ထီၣ်ဝဲဒၣ်ဖီဝါဝါအမဲာ်ဒီး အဝဲနံၤထီၣ်ဝဲဒၣ်ပှဲၤဒီးတၢ်သူၣ်မံသးမံန့ၣ်လီၤနီၤ. တကၠိဖိအမိၢ်ပှၢ်န့ၣ်ကပီၤထီၣ်ဝဲဒၣ်ဒီတဘိကျၢၤဒီး အဝဲက့ၤလီၤဝဲဒၣ်လၢထံကျါဒီးလီၤမၢ်ကွံာ်ဝဲဒၣ်လၢထံကျါန့ၣ်လီၤ. မ့မ့ၢ်လၢဖီဝါဝါဒီး အခဲအံၤအနီၢ်ကစၢ်န့ၣ်တူၢ်ဘၣ်ဝဲဒၣ်လၢလီၤဘှံးလီၤတီၤဒိၣ်မးန့ၣ်လီၤနီၤ. အဝဲဘိၣ်ထီၣ်ဝဲဒၣ် ထူတလိၣ်လၢတံတူာ်တဘိန့ၣ်ဟ့ၣ်လီၤအီၤဝံၤ အဝဲဟးက့ၤဝဲဒၣ်လၢဟံၣ်န့ၣ်လီၤ. ဖဲန့ၣ်အခါအနီၢ်ကစၢ်န့ၣ် အမိၢ်ပှၢ်န့ၣ်ဘၣ်ကၠီၣ်ဝဲဒၣ်ဒီတဂၤကျၢၤန့ၣ်လီၤနီၤ. မ့မ့ၢ်လၢအမိၢ်သးဘိမုၢ်ဂၤဆံဒီး အဝဲမံတန့ၢ်ဂဲၤတန့ၢ်ဘၣ်နီၤ တၢ်တနၤန့ၣ် ဒီးအဝဲတဲဝဲဒၣ် ဖါတံၢ်လါမ့ၤလၢ အကလဲၤထီၣ်လၢတၢ်ချၢဒီးကလဲၤဃုဝဲဒၣ်အဖိမုၣ်သးဘိတဂၤလၢသီတဘျီကဒီးန့ၣ်လီၤ. ဘၣ်ဆၣ်ဒီးဖါတံၢ်လါမ့ၤန့ၣ် အ့န့ၢ်အ့ၣ်ကၠိအီၤဒီးတဲအါအီၤန့ၣ်လီၤနီၤ. ဒီးတဲဝဲဒၣ်မုၢ်ဂၤဆံလၢ မုၢ်ဝါကၠံဧၢ, နၤတဂၤအံၤမ့ၢ်နတပံဘၣ်ဝဲ, အခဲအံၤန့ၣ်မုၢ်နၤတၢ်ခံးလံနသ့ၣ်ညါယၤ, နဖိမုၣ်န့ၣ်ကူထံတသ့ဘၣ်, ဒီးအဲၣ်ဒိးလဲၤဂဲၤထံန့ၣ်လီၤ. တၢ်ကဲထီၣ်သးတဘျီညါအံၤန့ၣ် ကိးညါလၢယဖိမုၣ်သးဘိန့ၣ် ကူထံသ့ဒီးတဘၣ်နီတမံၤဘၣ်န့ၣ်လီၤ. မ့မ့ၢ်တခီကသံဃုာ်ဒီးနဖိမုၣ်လီၤနသ့ၣ်ညါနီၤ. ဖဲန့ၣ် အဝဲအ့န့ၢ်အ့ၣ်ကၠိတၢ်ဒီးတဟ့ၣ်ဝဲဒၣ်ခွဲးဘၣ်. ဘၣ်ဆၣ်ဒီးဖဲအံၤမုၢ်ဂၤဆံန့ၣ် ကွၢ်ထီၣ်ဝဲဒၣ်ဖါတံၢ်လါမ့ၤအမဲာ်ဒီးတဲအီၤန့ၣ်လီၤ. တမ့ၢ်ယၤန့ၣ်ဘၣ် နသ့ၣ်ညါလီၤတမ့ၢ်ယၤ. ယၤန့ၣ်ယအိၣ်ဝဲဒၣ်ဒီးယဖိမုၣ်သးဘိထဲတဂၤဧိၤန့ၣ်လီၤ. အဃိန့ၣ် ယကဘၣ်လဲၤဃုဝဲဒၣ်ယဖိမုၣ်တဂၤအံၤလၢအဘၣ်န့ၣ်လီၤ. မ့တမ့ၢ်ဘၣ်ဒီး ယတအဲၣ်ဒိးစဲးအိၣ်မူလၢၤဘၣ်နီၤ. ဒီးဖဲန့ၣ်ဖါတံၢ်လါမ့ၤန့ၣ် ကွၢ်လီၤဝဲဒၣ်မဲာ်ဒီးတဲအီၤလၢ နမ့ၢ်မၤကဲအံၤဒီး နမ့ၢ်တဒိကနၣ်ဝဲဒၣ်ယကလုၢ်ဘၣ်န့ၣ်, ယကနီၣ်ဟးထီၣ်ကွံာ်နၤလၢဟံၣ်ပူၤန့ၣ်လီၤ. ဆၢကတီၢ်ဖဲန့ၣ်အခါ, အိၣ်အိၣ်ဖီဝါန့ၣ်ဟဲက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီးဘၣ်ဝဲဘၣ်သ့နီၤ. မ့မ့ၢ်လၢအမိၢ်သးဘိန့ၣ် ပျဲတုၤအဝဲထံၣ်ဝဲဒၣ်အဖိမုၣ်တထံၣ်ဃီန့ၣ်, ကဒီးလဲၤအီၤဝဲဒၣ်လၢဖီဝါအအိၣ်ဒီးဖီၣ်ဟုတံၢ်အီၤန့ၣ်လီၤ. ဒီးဖဲန့ၣ်ဖီဝါန့ၣ်ကွၢ်ထီၣ်ဝဲဒၣ်အမိၢ်မဲာ်ဒီးတဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, အခဲအံၤယဟဲက့ၤလၢနအိၣ်လံ. ဒီးမ့မ့ၢ်လၢအမိၢ်ဒ်တနၢ်ပၢၢ်ဘၣ်တၢ်မနုၤကဲထီၣ်သးဒီးအဖိမုၣ်တဂၤအံၤလဲၣ်. အဃိန့ၣ်အဝဲစံးဝဲဒၣ်ဖီဝါန့ၣ်လီၤ. ဖီဝါဧၢ, မ့ၢ်နၤတဂၤအံၤတၢ်မနုၤကဲထီၣ်သးဒီးနၤလဲၣ်. မ့ၢ်နလဲၤအိၣ်စ့ၢ်ကီးဖဲလဲၣ်. ယနၢ်ဟူလၢပှၤတဲဝဲဒၣ်နလီၤအုးထံဒီးယလဲၤဒီးယတထံၣ်နၤဘၣ်. ဒီးမတၤတဂၤမၤပူၤဖျဲးနၤလဲၣ်နီၤ. ဆၢကတီၢ်ဖဲန့ၣ်အခါ, ဘၣ်ဝဲဒၣ်လၢဖါတံၢ်လါမ့ၤအဖိမုၣ်နီၢ်ဒါလၢာ်န့ၣ် ဟဲဝဲနုာ်လီၤဝဲဒၣ်တၢ်ကိၢ်ပူၤဒီး, ထံၣ်ဝဲဒၣ်ဖီဝါဟဲက့ၤတထံၣ်ဃီန့ၣ်, တသးမံဝဲဒၣ်ဖီဝါနီတစဲးဘၣ်ဒီး, အဝဲသူၣ်ဟ့သးဟ့ဝဲဒၣ်ဖီဝါဒိၣ်န့ၢ်ဒံးအလီၢ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ဖီဝါန့ၣ်လီၤ. ဖီဝါဧၢ, နသ့ၣ်ညါယၤ, ခီဖျိလၢနၤအဃိန့ၣ်ချံန့ၣ်လီၤတကျၢၢ်ဒီးယဘိၣ်ကသံအီၤ, ယကူထံမ့ၢ်တသ့ဘၣ်ဒီးယသံန့ၣ်လီၤနီၤ အဝဲတဲဝဲဒၣ်. ဒီးပျဲတုၤဖါတံၢ်လါမ့ၤနၢ်ဟူဝဲဒၣ်လၢ အဖိမုၣ်နီၢ်ဒါလၢာ်တဲဝဲဒၣ်ယါန့ၣ်ထံၣ်ဃီန့ၣ်, အဝဲပှံၢ်ထီၣ်ဒၣ်ဒီးဟံးထီၣ်ဝဲဒၣ်နီၣ်လဲၤဖးထီတဘိန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ဖီဝါန့ၣ်လီၤ. လီၢ်ခၢးဝဲနၤအံၤကဲအံၤအီၤမၢ်, ခီဖျိလၢနဃိချံန့ၣ်လီၤတကျၢၢ်ဒီး, ယဖိမုၣ်န့ၣ်ဘိၣ်ကသံအီၤ, အဃိန့ၣ်ယကစံၣ်ညီၣ်နၤန့ၣ်လီၤ. ဒီးဖဲအံၤဖီဝါန့ၣ် ကွၢ်ထီၣ်ဝဲဒၣ်ဖါတံၢ်လါမ့ၤအမဲာ်ဒီးတဲဝဲဒၣ်ဖါတံၢ်လါမ့ၤန့ၣ်လီၤ. တမ့ၢ်ယၤန့ၣ်ဘၣ်, တမ့ၢ်ယတၢ်ကမၣ်ဘၣ်. မ့မ့ၢ်တခီကဲဝဲဒၣ်နီၢ်ဒါလၢာ်န့ၣ်လီၤ. ခီဖျိလၢအဂဲၤလိာ်ကွဲယၤဒီးအဲၣ်ဒိးမၤဆဲးယၤအဃိန့ၣ်, ချံန့ၣ်လီၤတကျၢၢ်ဒီးယလီၤတဲာ်ဝဲဒၣ်လၢထံကျါဒီးဒ်သိးသိးန့ၣ်လီၤနီၤ. ဘၣ်ဆၣ်ဒီးဖဲအံၤဖီဝါန့ၣ် ကဂုာ်ကျဲးစၢးရှဲပၠးဝဲဒၣ်ဖါတံၢ်လါမ့ၤဒ်လဲၣ်ဂ့ၤဒ်လဲၣ်ဂ့ၤ, ဖါတံၢ်လါမ့ၤန့ၣ်တကနၣ်ဃုာ်အီၤဘၣ်. မ့မ့ၢ်တခီအဝဲသူဝဲဒၣ်နီၣ်လဲၤဖးထီတဘိန့ၣ်ဒီးဖျဲတပျၢၤဝဲဒၣ်လိၤန့ၣ်လီၤနီၤ. ဒီးမ့မ့ၢ်လၢမုၢ်ဂၤဆံဒုး, ပျဲတုၤအဝဲထံၣ်ဝဲဒၣ်လၢပှၤမၤဒၢၣ်ဒီးပှၤဖျ့ဝဲဒၣ်အဖိမုၣ်ဖီဝါယဲၢ်တထံၣ်ဃီန့ၣ်, မုၢ်ဝါကံန့ၣ်တူၢ်ဝဲဒၣ်တပှဲၤလၢၤဘၣ်, ဒီးအဝဲလဲၤဖီၣ်ဟုတံၢ်ဃာ်ဝဲဒၣ်အဖိမုၣ်ဖီဝါန့ၣ်လီၤနီၤ. ဝံၤဘျီန့ၣ်အဝဲတဲဝဲဒၣ်ဖါတံၢ်လါမ့ၤန့ၣ်လီၤ. ဖါတံၢ်လါမ့ၤဧၢ, မၤယဲၢ်လၢၤဘၣ်ဆိ ပှဲၤအံၤဘၣ်လံ. နသ့ၣ်ညါလီၤမ့ၢ်ယါ, ယဖိမုၣ်တဂၤအံၤလီၤအုးထံဒီးဘိၣ်ကသံအီၤ ခဲကဲအဟဲက့ၤန့ၣ် အဂံၢ်အဘါမးတအိၣ်ဘၣ်. ဒီးဘၣ်မနုၤဃိနဘၣ်ဖျ့အီၤတဘၢဘၢအံၤညါလဲၣ်. ပှဲၤအံၤဘၣ်လံ ယဃ့ကညးနၤန့ၣ်လီၤ. ဒီးဖဲအံၤလီၤဂာ်ဝဲဒၣ်လၢဖါတံၢ်လါမ့ၤန့ၣ်, တသးမံဝဲဒၣ်ဖီဝါဒီးအမိၢ်နီတစဲးဘၣ်န့ၣ်လီၤနီၤ. အဝဲကွံာ်လီၤအံၤဝဲဒၣ်နီၣ်လဲၤတဘိန့ၣ်လၢတၢ်ဖီလာ်ဒီး, တချုးလၢက့ၤဝဲနုာ်လီၤဝဲဒၣ်လၢလီၢ်မံပူၤဒံးဘၣ်အခါန့ၣ်, အဝဲတဲဝဲဒၣ်မုၢ်ဂၤဆံဒီးဖီဝါယဲၢ်အံၤန့ၣ်လီၤ. နသုဒီဖိမိၢ်ခံဂၤအံၤ အ့ၣ်ဖးအါဆံးဖးအါညါ, မ့မ့ၢ်လၢနီၢ်ဒါလၢာ်ဒုး, အဝဲကွၢ်ဒၣ်လၢဖီဝါဒီးအမိၢ်အိၣ်ဝံၤလီၤန့ၣ် အဝဲကျၢၤသးဝဲဒၣ်န့ၣ်လီၤနီၤ. ဝံၤလီၤန့ၣ် အဝဲပိာ်ထီၣ်ဝဲဒၣ်ပၢ်ခံဒီးက့ၤဝဲနုာ်လီၤဝဲဒၣ်လၢလီၢ်မံစ့ၢ်ကီးန့ၣ်လီၤ. ဒီးဖဲတၢ်တနၤန့ၣ်, ဖီဝါဒီးအမိၢ်န့ၣ်က့ၤဝဲနုာ်လီၤဝဲဒၣ်လၢလီၢ်မံပူၤဒီး, ဖီဝါန့ၣ်မံတန့ၢ်ဘၣ်နီၤ. ဘၣ်မနုၤဃိလဲၣ်န့ၣ်, အဆ့ကူဆ့ကၤသ့ၣ်တဖၣ်န့ၣ် ဘၣ်အၢဘၣ်သီဒီးဘၣ်ကၠီၣ်ဒီတကးဒံးဘၣ်. ခီဖျိလၢဖါတံၢ်လါမ့ၤန့ၣ်ဖျ့ဝဲဒၣ်အမိၢ်ပှၢ်အဃိန့ၣ်, အခဲအံၤအနီၢ်ကစၢ်န့ၣ်တူၢ်ဘၣ်ဝဲဒၣ်ကိၣ်အူကိၣ်ဖး. ဝံၤလီၤန့ၣ် အဝဲလဲၤအီၤဝဲဒၣ်လၢအမိၢ်မုၢ်ဂၤဆံအိၣ်ဒီးလဲၤကိးဂဲၤဆၢထၢၣ်အီၤန့ၣ်လီၤ. ဒီးဖဲအံၤအဝဲတဲဝဲဒၣ်အမိၢ်န့ၣ်လီၤနီၤ. မိၢ်ဧၢ, ယတအဲၣ်ဒိးအိၣ်ဖဲအံၤလၢၤဘၣ်. မ့ၢ်သ့န့ၣ် ပလဲၤအိၣ်ဝဲဒၣ်တၢ်လီၢ်လၢအဂၤန့ၣ်ဝံၤလီၤ. ဒီးဖဲအံၤမုၢ်ဂၤဆံန့ၣ်, ကွၢ်လီၤဝဲဒၣ်အဖိမုၣ်ဖီဝါအမဲာ်ဒီးစံးအီၤန့ၣ်လီၤ. ဖိမုၣ်နီၤဧၢ, ဒီးနတၢ်အံၤပကလဲၤအိၣ်ဖဲလဲၣ်. ဟံၣ်တဖျၢၣ်အံၤကဲဝဲဒၣ်ပဟံၣ်, ဒီးကဲစ့ၢ်ကီးဝဲဒၣ်ဟံၣ်တဖျၢၣ်လၢနပၢ်န့ၣ်, ပာ်လီၤတ့ၢ်န့ၢ်ပှၤန့ၣ်လီၤ. အဃိန့ၣ် ပကဘၣ်အိၣ်ဖဲအံၤန့ၣ်လီၤ. ပမ့ၢ်လဲၤအိၣ်ဝဲဒၣ်တၢ်လီၢ်လၢအဂုၤအဂၤသနာ်က့ ပဟံၣ်ပဃီတအိၣ်ဘၣ်နီၤ တဲဝဲဒၣ်. ဘၣ်ဆၣ်ဒီးဖဲအံၤဖီဝါန့ၣ်, အဝဲထုးထီၣ်ဝဲဒၣ်တၢ်ဘိၣ်ဖိဆံးဖိတဘိလၢအဝဲဘိၣ်တ့ၢ်အီၤဝဲဒၣ်မုၢ်မုၢ်နီၢ်နီၢ်ဒီး, ထုးထီၣ်ဝဲဒၣ်ထူတလိၣ်လၢ တံၤတူာ်တဘိန့ၣ်ဟ့ၣ်လီၤအီၤန့ၣ်လီၤနီၤ. ဝံၤဘျီန့ၣ် အဝဲဒုးနဲၣ်ပၠးဝဲဒၣ်အမိၢ်ဒီးတဲဝဲဒၣ်အမိၢ်လၢ မိၢ်ဧၢ, ယဆိကမိၣ်ဒ်ပမ့ၢ်လဲၤဆါဝဲဒၣ်ထူတလိၣ်အံၤဒီး ပကျိၣ်ပစ့န့ၣ် ကလၢဝဲဒၣ်လၢပကပှ့ၤဝဲဒၣ်ဟံၣ်ဃီလၢအသီန့ၣ်လီၤ. အဃိန့ၣ် ပလဲၤအိၣ်ဝဲဒၣ်တၢ်လီၢ်လၢအဂၤန့ၣ်ဝံၤလီၤ. ယတအဲၣ်ဒိးအိၣ်ဖဲအံၤလၢၤဘၣ်. ဘၣ်မနုၤဃိလဲၣ်နသ့ၣ်ညါ, ယအိၣ်ဖဲအံၤန့ၣ် ပှၤမၤနၢၤအီၤယၤ, ပှၤမၤဆဲးယၤ, ဒီးပှၤတီၢ်ယၤဒီးပှၤအ့န့အ့စၢၤယၤန့ၣ်လီၤ. အဃိန့ၣ် ယအဲၣ်ဒိးလဲၤအိၣ်ဝဲဒၣ်တၢ်လီၢ်လၢအဂၤန့ၣ်လီၤနီၤ တဲဝဲဒၣ်. ဒီးဖဲအံၤပျဲတုၤမုၢ်ဂၤဆံန့ၣ်, အဝဲထံၣ်ဝဲဒၣ်ထူဖးဒိၣ်တလိၣ်အံၤတထံၣ်ဃီန့ၣ်, အနီၢ်ကစၢ်န့ၣ်မဲာ်ကျိၣ်နါကျိၣ်ဒီးစံးဝဲဒၣ်အဖိမုၣ်ဖီဝါန့ၣ်လီၤ. ဖီဝါဧၢ, ဒီးနတၢ်အံၤနလဲၤဟံးပသ့ၣ်ဒံးထူဖးဒိၣ်တလိၣ်အံၤဖဲလဲၣ်. လၢညါခါယတထံၣ်မးနအိၣ်ဒီးထူကဲအံၤနီတဘျီလဲၣ်နီၤ. မ့မ့ၢ်လၢဖီဝါန့ၣ်, အဝဲကွၢ်ဝဲဒၣ်အမိၢ်မဲာ်ဒီးတဲဝဲဒၣ်အမိၢ်န့ၣ်လီၤ. အီ မိၢ်ဧၢ, ဆၢကတီၢ်ဖဲယလီၤအုးဝဲဒၣ်ထံအခါန့ၣ်, မတၤတဂၤဟဲမၤစၢၤလဲၣ်နသ့ၣ်ညါယၤ, ကဲဝဲဒၣ်တံၤတူာ်ဖးဒိၣ်တဘိ ဟဲမၤစၢၤယၤန့ၣ်လီၤ. ဒီးတကးဒံးဘၣ်, တံၤတူာ်ဖးဒိၣ်တဘိအံၤန့ၣ် ဟ့ၣ်လီၤယၤထူဖးဒိၣ်တလိၣ်အံၤဒီး တဲယၤလၢ ယကဘၣ်သူဝဲဒၣ်ထူတလိၣ်အံၤလၢအိၣ်ဒီးအဘျုးအဖှိၣ်န့ၣ်လီၤ. ဒီးယတဘၣ်ဟးသူနၢ်ကၠိအီၤဘၣ်နီၤ. ဘၣ်ဆၣ်ဒီးဖဲအံၤမုၢ်ဂၤဆှံန့ၣ် ကွၢ်ဝဲဒၣ်အဖိမုၣ်ဖိဝါမဲာ်ဒီးတဲအီၤယဲအံၤန့ၣ်လီၤ. ဖိမုၣ်သးဘိဧၢ, လၢပကလဲၤအိၣ်ဝဲဒၣ်တၢ်လီၢ်လၢအဂုၤအဂၤန့ၣ် မိၢ်ဆိကမိၣ်ဒုးလၢမိၢ်အဂီၢ်န့ၣ် တမ့ၢ်တၢ်လၢညီဘၣ်နီၤ. ဘၣ်မနုၤဃိလဲၣ်န့ၣ် အခဲအံၤမိၢ်ဒီးသးပှၢ်လံ, ကဖံးတၢ်မၤတၢ်ဒီးတကဲအါလၢၤဘၣ်အဃိန့ၣ် မ့ၢ်အိၣ်ဖဲအံၤန့ၣ် ကကဲဝဲဒၣ်တၢ်တမံၤလၢအဂ့ၤကတၢၢ်န့ၣ်လီၤ. ပျဲတုၤဖိဝါနၢ်ဟူဝဲဒၣ်လၢအမိၢ်တဲအီၤယဲတထံၣ်ဃီန့ၣ် အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်တမုာ်နီတစဲးဘၣ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်အမိၢ်န့ၣ်လီၤ. ဒီးမိၢ်, မ့မ့ၢ်လၢယၤမး, နတကွၢ်န့ၢ်လၢယဂီၢ်ဧါ, နတအဲၣ်ယၤဧါ, နကမၢယတူၢ်ဆါယသးဒီး နကမၢယအိၣ်လၢဟံၣ်တဖျၢၣ်အံၤအပူၤန့ၣ်, ဒီးနအဲၣ်ဒိးထံၣ်လၢပှၤမၤဒၢၣ်ယၤတနံၤဝံၤတနံၤ တနံၤဝံၤတနံၤယါန့ၣ်ဧါ. ဒီးဖဲအံၤမုၢ်ဂၤလါဆှံန့ၣ် အနီၢ်ကစၢ်န့ၣ် မဲာ်ထံလီၤနိလီၤဒီးဖီၣ်ဟုတံၢ်ယၤဝဲဒၣ် အဖိမုၣ်ဖိဝါဒီး တဲဝဲဒၣ်အဖိမုၣ်ဖိဝါန့ၣ်လီၤ. ဖိမုၣ်နီၢ်ဧၢ, မိၢ်တအဲၣ်နၤဘၣ်န့ၣ်တမ့ၢ်ဘၣ်. မ့မ့ၢ်တခီမိၢ်န့ၣ်အဲၣ်နၤလၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. မ့မ့ၢ်တခီပမၤကဲအံၤဝံၤဧါ, နထူတလိၣ်အံၤန့ၣ် ပကလဲၤဒုးနဲၣ်ပၠးဝဲဒၣ်ဖါတံၢ်လါမ့ၤဒီး ပျဲတုၤဖါတံၢ်လါမ့ၤမ့ၢ်ထံၣ်ဝဲဒၣ်လၢနအိၣ်ဒီးထူတထံၣ်ဃီန့ၣ် ဘၣ်သ့ၣ်သ့ၣ်အသးကဆီတလဲကွံာ်ဝဲဒၣ်ဒီး အကအဲၣ်နၤကွံနၤလီၤဂာ်ဝဲဒၣ်ဒ်သိးအဖိမုၣ်နီၢ်ကီၢ်တဂၤအသိးန့ၣ်လီၤ. ဒီးဖဲအံၤခီဖျိလၢဖိဝါန့ၣ် အဝဲအဲၣ်ဝဲဒၣ်ကွံဝဲဒၣ်အမိၢ်သးဘိတဂၤအံၤဒိၣ်မးအဃိ အဝဲတသမၢဝဲဒၣ်အမိၢ်ဘၣ်. မ့မ့ၢ်တခီအဝဲဆၢတဲာ်လီၤအသးဒီး မၤဝဲဒၣ်ဒ်သိးအမိၢ်တဲအီၤအသိးန့ၣ်လီၤနီၤ. ဒီးလၢခံတနံၤဂီၤခီဂီၤဂီၤ မုၢ်ဂၤဆှံန့ၣ် အဝဲကိးထီၣ်ဝဲဒၣ် အဖိမုၣ်သးဘိဖိဝါဒီးလဲၤဝဲဒၣ်လၢဖါတံၢ်လါမ့ၤအအိၣ်န့ၣ်လီၤနီၤ. ဒီးဖဲန့ၣ်လဲၤတဲဝဲဒၣ်ဖါတံၢ်လါမ့ၤန့ၣ်လီၤ. ဖုပှၢ်ကၠံဧၢ, နကွၢ်စၢ်မးလၢယထံၣ်, ယဖိမုၣ်သးဘိဖိဝါန့ၣ် အိၣ်ဝဲဒၣ်ဒီးအထူဖးဒိၣ်တလိၣ်န့ၣ်လီၤ. ဒီးဖဲအံၤပျဲတုၤဖါတံၢ်လါမ့ၤထံၣ်ဝဲဒၣ်ထူဖးဒိၣ်တလိၣ်အံၤတထံၣ်ဃီန့ၣ် အနီၢ်ကစၢ်န့ၣ် မဲာ်ကျိၣ်နါကျိၣ်ဒီးလီၤဂာ်ဝဲဒၣ်လၢတၢ်လီၤဘၣ်ကထီၣ်န့ၣ်လီၤနီၤ. ဝံၤဘျီန့ၣ် အဝဲစံးဝဲဒၣ်ဖိဝါန့ၣ်လီၤ. ဖိဝါဧၢ, ထူဖးဒိၣ်တလိၣ်အံၤ နလဲၤမၤန့ၢ်ဖဲလဲၣ်. ဟဲကၠီၤလၢအံၤ, ဟဲဟ့ၣ်လီၤယၤ. အခဲအံၤခီဖျိလၢယကဲဝဲဒၣ်ဟံၣ်ခိၣ်အဃိန့ၣ် ယကဘၣ်မၤန့ၢ်ဝဲဒၣ်ထူတလိၣ်အံၤဒီး ယကဘၣ်လဲၤဆါလီၤန့ၣ်လီၤ. ဝံၤဘျီန့ၣ် ကျိၣ်စ့လၢယန့ၢ်သ့ၣ်တဖၣ်န့ၣ်န့ၣ် ယကဘၣ်သူအီၤလၢဟံၣ်ပူၤဃီပူၤန့ၣ်လီၤနီၤ. သနာ်က့ဖိဝါန့ၣ် တတဲအီၤဘၣ် အလဲၤမၤန့ၢ်ဝဲဒၣ်ထူတလိၣ်အံၤဖဲလဲၣ်, ဒီးတဟ့ၣ်လီၤအီၤဘၣ်န့ၣ်လီၤ. မ့မ့ၢ်တခီတဲဝဲဒၣ်ကဲအံၤန့ၣ်လီၤ. ဖါတံၢ်လါမ့ၤဧၢ, ထူဖးဒိၣ်တလိၣ်အံၤန့ၣ် ကဲဝဲဒၣ်ယထူန့ၣ်လီၤ. နကဟဲဟံးန့ၢ်ဆူၣ်ကဲအံၤဒုးတသ့ဘၣ်, ယတဟ့ၣ်နၤဘၣ်န့ၣ်လီၤ. ဒီးဖဲအံၤခီဖျိလၢ ဖိဝါန့ၣ် တတဲပၠးဝဲဒၣ်ဖါတံၢ်လါမ့ၤလၢ ထူတခါအံၤ အလဲၤဟံးဝဲဒၣ်ဖဲလဲၣ်, အလဲၤမၤန့ၢ်ဝဲဒၣ်ဖဲလဲၣ်, ဒီးတကးဒံးဘၣ် တဟ့ၣ်လီၤဝဲဒၣ်ဖါတံၢ်လါမ့ၤဘၣ်တထံၣ်ဃီန့ၣ်, ဖါတံၢ်လါမ့ၤန့ၣ် ဆဲးဒူထီၣ်အသးဒီး အဝဲဟံးထီၣ်ဝဲဒၣ်နီၣ်လဲၣ်တဘိလၢအအိၣ်လၢတၢ်ကပၤဒီး တီဝဲဒၣ်ဖိဝါအစုဒ့လၢဆူၣ်ဆူၣ်န့ၣ်လီၤ. ဒီးဖဲန့ၣ်ဖိဝါအစုဒ့န့ၣ် ညီထီၣ်ညီမးအံၤလီၤနီၤ. ဝံၤဘျီန့ၣ်တဲဝဲဒၣ်ဖိဝါန့ၣ်လီၤ. နတဲယၤခဲအံၤ, နမ့ၢ်တတဲယၤဘၣ်ဒီး ယကမၤသံနၤန့ၣ်လီၤ. ထူတလိၣ်အံၤ နလဲၤမၤန့ၢ်ဖဲလဲၣ်နီၤ စံးဝဲဒၣ်. ဖဲန့ၣ်အခါ မ့မ့ၢ်လၢနီၢ်ဒၣ်လၢာ်ဒုး ဆၢထၢၣ်အိၣ်ဝဲဒၣ်လၢတၢ်ကပၤဒီး ကွၢ်ဝဲဒၣ်ဖိဝါဒီး အဝဲကျၢၤသးဝဲဒၣ်လဲၤလိၤန့ၣ်လီၤနီၤ. ဒီးဖဲအံၤခီဖျိလၢဖိဝါန့ၣ် အတၢ်ဃုထၢလၢအဂုၤအဂၤတအိၣ်ဘၣ်အဃိန့ၣ် အဝဲဘၣ်တဲပၠးဝဲဒၣ်ဖါတံၢ်လါမ့ၤန့ၣ်လီၤ. ဒီးပျဲတုၤဖါတံၢ်လါမ့ၤသ့ၣ်ညါဝဲဒၣ်လၢ ဖိဝါန့ၣ်လဲၤမၤန့ၢ်ဝဲဒၣ်ထူလၢနိၣ်ပူၤတထံၣ်ဃီန့ၣ်, ဖါတံၢ်လါမ့ၤန့ၣ်နံၤထီၣ်ဝဲဒၣ်လၢကလုၢ်ဖးဒိၣ်ဒီး ဂုာ်န့ၢ်ဝဲဒၣ်ထူဖးဒိၣ်တလိၣ်လၢအအိၣ်ဝဲဒၣ်လၢဖိဝါအစုဒ့လိၤဒီး ကရီဟးထီၣ်ဝဲဒၣ်တၢ်ချၢဒီး အဝဲလဲၤဆါဝဲဒၣ်ထူတလိၣ်အံၤန့ၣ်လီၤ. ဘၣ်ဆၣ်ဒီးဖဲဖါတံၢ်လါမ့ၤလဲၤဆါဝဲဒၣ်ထူဖးဒိၣ်တလိၣ်အံၤဒီး န့ၢ်ဝဲဒၣ်ကျိၣ်စ့ဒီဒူၣ်ဒီထၢအခါန့ၣ် တဟဲက့ၤဟ့ၣ်လီၤဝဲဒၣ်ဖိဝါဒီးအမိၢ်နီတစဲးဘၣ်န့ၣ်လီၤနီၤ. မ့မ့ၢ်တခီအနီၢ်ကစၢ်န့ၣ် လဲၤပှ့ၤအီၣ်ဝဲဒၣ်သံး, ဟးအီၣ်ဝဲဒၣ်ဖးတံၢ်ဒီးသုမုၢ်သကိးသ့ၣ်တဖၣ်န့ၣ်, ဒီးလဲၤဂဲၤဝဲဒၣ်လီၢ်ကစၢ်, လဲၤဂဲၤဝဲဒၣ်ဖဲဒီး ပှ့ၤန့ၢ်ဝဲဒၣ်အဖိမုၣ်သးဘိနီၢ်ဒါလၢာ်ဆ့ကူဆ့ကၤလၢအပှ့ၤဒိၣ်ဒီးအဂ့ၤသ့ၣ်တဖၣ်န့ၣ်ဒီး အစ့သ့ၣ်တဖၣ်အံၤလၢာ်ဝဲဒၣ်လၢခံသီသၢသီအတီၢ်ပူၤန့ၣ်လီၤနီၤ. ဒီးမ့မ့ၢ်လၢဖိဝါဒီး အနီၢ်ကစၢ်န့ၣ် သူၣ်တမုာ်သးတမုာ်ဝဲဒၣ်လၢအမိၢ်သးဘိဒီးအဖီခိၣ်နီတစဲးဘၣ်န့ၣ်လီၤနီၤ. ဒီးဆၢကတီၢ်ဖဲအဝဲဆ့ၣ်နီၤဖံးတၢ်မၤတၢ်လၢဖၣ်ကပူၤအခါန့ၣ်, အမိၢ်သးဘိမုၢ်ဂၤဆှံန့ၣ် သ့ၣ်ညါလီၤအသးလၢတၢ်ကမၣ်အိၣ်တထံၣ်ဃီန့ၣ် ဟဲဝဲနုာ်လီၤခူသူၣ်ဝဲဒၣ်လၢဖၣ်ကပူၤဒီးဟဲတဲခူသူၣ်တၢ်ဒီးအဖိမုၣ်ဖိဝါန့ၣ်လီၤနီၤ. ဒီးတဲဝဲဒၣ်လၢ ဖိမုၣ်နီၢ်ဧၢ, မိၢ်ဘၣ်ဃ့ဝံသးစူၤနၤန့ၣ်လီၤ. မိၢ်စ့ၢ်ကီးတဆိကမိၣ်ဝဲဒၣ်လၢအကကဲထီၣ်သးကဲအံၤဘၣ်. အသီသီအခါ မိၢ်ဆိကမိၣ်သးလၢပမ့ၢ်ဒုးနဲၣ်ပၠးအီၤထူကဲအံၤဒီး အမ့ၢ်သ့ၣ်ညါဝဲဒၣ်လၢပအိၣ်ဒီးတၢ်ထူးတၢ်တီၤဒီး အကပာ်လုၢ်ပာ်ပှ့ၤဘၣ်န့ၣ်လီၤ. ဘၣ်ဆၣ်ဒီးတမ့ၢ်ယၤန့ၣ်ဘၣ်. မိၢ်စ့ၢ်ကီးတသ့ၣ်ညါဘူးနီတဘျီဘၣ်လၢဖါတံၢ်လါမ့ၤန့ၣ် ကဲဝဲဒၣ်ပှၤတဂၤလၢအသူၣ်အၢသးအၢန့ၣ်လီၤ. အဃိန့ၣ်တလိၣ်ကိၢ်တဂ့ၤ. စးထီၣ်တနံၤအံၤဒီးဆူညါ မိၢ်န့ၣ်ကဂုာ်ကျဲးစၢးကဟုကယာ်နၤလၢအဂ့ၤကတၢၢ်န့ၣ်လီၤ. ပှၤတဂၤလၢ်လၢ်လၢမ့ၢ်အဲၣ်ဒိးဟဲမၤဒၢၣ်နၤန့ၣ် တသ့ဖဲအသ့မိၢ်န့ၣ်ကတြီပဒီနၤန့ၣ်လီၤနီၤ တဲဝဲဒၣ်. သနာ်က့ဖိဝါန့ၣ် အနီၢ်ကစၢ်န့ၣ် တအဲၣ်ဒိးတဲဝဲဒၣ်မိၢ်တၢ်နီတမံၤလၢၤဘၣ်န့ၣ်လီၤ. တုၤဒၣ်လဲာ်အကသူၣ်ဘၣ်ဒိသးဘၣ်ဒိဝဲဒၣ်အါထဲလဲၣ်သနာ်က့ တပဒိးပဒ့ၣ်တၢ်ဘၣ်မ့မ့ၢ်တခီ ကိးခူသူၣ်ဝဲဒၣ်လၢအသူၣ်ကံၢ်ပူၤသးကံၢ်ပူၤကစုဒုဖိဒီး စဲးမၤဝဲဒၣ်အတၢ်ဖံးတၢ်မၤသ့ၣ်တဖၣ်န့ၣ်လၢတၢ်သူၣ်တမုာ်သးတမုာ်ဘၣ်အပူၤန့ၣ်လီၤနီၤ. ဒီးမ့မ့ၢ်လၢဖါတံၢ်လါမ့ၤန့ၣ် ခီဖျိလၢတနံၤညါအံၤ အဝဲလဲၤဂဲၤလိာ်ကွဲဝဲဒၣ်လီၤကစၢ်ဒီးအစ့သ့ၣ်တဖၣ်န့ၣ် ဆူဝဲဒၣ်လၢာ်ကၠီအဃိန့ၣ် အနီၢ်ကစၢ်န့ၣ် အီသံးမူၤဒီးဟးက့ၤသူၣ်ဂဲၤသီကၠါဝဲဒၣ်လၢဟံၣ်ပူၤန့ၣ်လီၤနီၤ. ဝံၤဘျီန့ၣ် အဝဲလဲၤဝဲဒၣ်လၢအဖိမုၣ်နီၢ်ဒါလၢာ်အအိၣ်ဒီးတဲဝဲဒၣ်အဖိမုၣ်နီၢ်ဒါလၢာ်န့ၣ်လီၤ. ဖိမုၣ်နီၢ်ဧၢ, တနံၤညါအံၤနၤဒီးယၤ ပလဲၤဃုဖီၣ်ဝဲဒၣ်တံၤတူာ်ဖးဒိၣ်တဘိန့ၣ်ဝံၤလီၤ. ပျဲတုၤပမ့ၢ်န့ၢ်ဝဲဒၣ်ထူသ့ၣ်တဖၣ်န့ၣ်ဒီး ပကလဲၤငါဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ် ဒ်သိးကဟဲကဲန့ၢ်ဝဲဒၣ်ပပျဲၢ်န့ၣ်လီၤ. ဒီးမ့မ့ၢ်လၢပှၤဒီဖိမိၢ်ခံဂၤအံၤန့ၣ် ပကနီၣ်ဟးထီၣ်ကွံာ်အီၤလၢဟံၣ်ပူၤန့ၣ်လီၤနီၤ. ပျဲတုၤနီၢ်ဒါလၢာ်နၢ်ဟူဝဲဒၣ်လၢအပၢ်တဲအီၤကဲတထံဃီန့ၣ် အနီၢ်ကစၢ်စ့ၢ်ကီးတလီၤဆီဒီးတၢ်လီၤဘၣ်ထီၣ်ဘၣ်န့ၣ်လီၤ. ဝံၤဘျီန့ၣ်တဲဝဲဒၣ်အပၢ်န့ၣ်လီၤနီၤ. ဂ့ၤလံပၢ်, နမ့ၢ်မၤယဲန့ၣ်န့ၣ်ဂ့ၤကတၢၢ်န့ၣ်လီၤ. ယၤစ့ၢ်ကီးယအဲၣ်ဒိးအိၣ်ဝဲဒၣ်ဒီးယပျဲၢ်ယဘီၣ်သ့ၣ်တဖၣ်န့ၣ်လီၤ. အဃိန့ၣ်တဟါညါအံၤ ပကလဲၤဃုဝဲဒၣ်ထူလၢနိၣ်ဖးဒိၣ်တဖျၢၣ်န့ၣ်အပူၤန့ၣ်လီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး အဝဲသ့ၣ်ဒီဖိပၢ်ခံဂၤပိာ်လိာ်သးခံဒီးလဲၤဝၢ်လီၤဝဲဒၣ်လၢနိၣ်တဖျၢၣ်န့ၣ်အပူၤဒီးလဲၤဃုဝဲဒၣ်ထူန့ၣ်လီၤနီၤ. ဒီးဖဲန့ၣ်ခါအိၣ်ဝဲဒၣ်ထဲကပ့ၤဒီးတကီဖီသ့ၣ်တဖၣ်န့ၣ်လီၤ. အဝဲသ့ၣ်ဒီဖိပၢ်ခံဂၤဃုဝဲဒၣ်ထီၣ်ဘးဝဲဒၣ်လၢ 1 နၣ်ရံၣ် 2 နၣ်ရံၣ်လံ, ဘၣ်ဆၣ်ဒီးတထံၣ်ဝဲဒၣ်ထူနီတလိၣ်ဘၣ်. ဒီးပူၤကွံာ်ဝဲဒၣ်တကၠိၢ်ဖိ, နီၢ်ဒါလၢာ်န့ၣ်တအိၣ်ဝဲဒၣ်တပှဲၤလၢၤဘၣ်နၤဧၢ. အနီၢ်ကစၢ်န့ၣ်လိၣ်ဘၣ်အၢဘၣ်သီဒီးအဝဲတဲဝဲဒၣ်အပၢ်န့ၣ်လီၤ. ပၢ်ဧၢ, ယဆိကမိၣ်ဒ်တၢ်မၤတခိၣ်အံၤဒီးတပ့ၢ်လၢၤဘၣ်. ဘၣ်သ့ၣ်သ့ၣ်ဖီဝါန့ၣ် လဲၤအီၣ်ဟုၣ်ဝဲဒၣ်ပှၤဂုၤပှၤဂၤထူဒီးအဝဲတဲလံနၤလၢအထံၣ်ဝဲဒၣ်ထူလၢနိၣ်တဖျၢၣ်အံၤအပူၤန့ၣ်လီၤ. ဒီးဖဲအံၤဖါတံၢ်လါမ့ၤန့ၣ် နာ်အီၣ်ဝဲဒၣ်အဖိမုၣ်သးဘိဒီးအဒိၣ်မးန့ၣ်လီၤ. အဃိန့ၣ်အဝဲတဲဝဲဒၣ်န့ၣ်လီၤ. လီၢ်ခၢးဝဲဖီဝါအံၤကဲအံၤအီၤမး, ယကက့ၤကးအီၤလၢသီတဘျီကဒီးဒံး. ထူတခါန့ၣ်မ့ၢ်အလဲၤဟံးဝဲဒၣ်ဖဲလဲၣ်, အမ့ၢ်တတဲယၤဘၣ်ဒီးယကမၤသံအီၤဒံးနီၤ. ဒီးဖဲန့ၣ်အဝဲသ့ၣ်ဒီဖိပၢ်ခံဂၤအံၤတဃုဝဲဒၣ်ထူလၢၤဘၣ်. မ့မ့ၢ်တခီကရီဟးက့ၤဝဲဒၣ်လၢဟံၣ်န့ၣ်လီၤ. ဒီးဖဲဖါတံၢ်လါမ့ၤဟဲက့ၤဝဲနုာ်လီၤဝဲဒၣ်လၢဟံၣ်ဝံၤအလီၢ်ခံ, အဝဲလဲၤဝဲဒၣ်လၢဖီဝါအအိၣ်ဒီးစံးအီၤန့ၣ်လီၤ. ဖီဝါ, လီၢ်ခၢးဝဲနၤအံၤနလံၣ်အီၣ်ယၤမၢ်. နတဲယၤမ့ၢ်တီဒံး ထူတခါန့ၣ်နလဲၤမၤန့ၢ်ဖဲလဲၣ်. နမ့ၢ်တတဲယၤဘၣ်ဒီး ယကနီၣ်ဟးထီၣ်ကွံာ်နၤဒီးနမိၢ်လၢဟံၣ်ပူၤန့ၣ်လီၤ. မ့မ့ၢ်လၢနီၢ်ဒါလၢာ်န့ၣ်အိၣ်လၢတၢ်ကပၤန့ၣ်တဲဝဲဒၣ်န့ၣ်လီၤ. မ့ၢ်ဖီဝါ, နၤအံၤလီၢ်ခၢးဝဲနလံၣ်အီၣ်ယၤဒီးယပၢ်, ယလဲၤဃုဝဲဒၣ်လၢနိၣ်တဖျၢၣ်န့ၣ်အပူၤဒီး ယတထံၣ်ဝဲဒၣ်တၢ်နီတမံၤဘၣ်န့ၣ်လီၤ. ဆၢကတီၢ်ဖဲန့ၣ်အခါ ဘၣ်ဝဲဒၣ်လၢမုၢ်ဂၤဆှံန့ၣ်ဟဲက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီး ထံၣ်ဝဲဒၣ်လၢတၢ်အိၣ်သးသ့ၣ်တဖၣ်အံၤတဘၣ်ဂီၢ်ဘၣ်အဃိန့ၣ်, အဝဲသးအုးဝဲဒၣ်လၢဖါတံၢ်လါမ့ၤန့ၣ် ကမၤဒၢၣ်ဝဲဒၣ်အဖိမုၣ်ဖီဝါလၢသီတဘျီကဒီးန့ၣ်လီၤနီၤ. အဃိန့ၣ် အဝဲလဲၤဖီၣ်ဟုတံၢ်အီၤဝဲဒၣ် အဖိမုၣ်ဖီဝါဒီးတဲအီၤန့ၣ်လီၤ. ဖိမုၣ်နီၢ်ဧၢ, ယတအဲၣ်ဒိးထံၣ်လၢပှၤမၤဒၢၣ်နၤလၢသီတဘျီကဒီးလၢၤဘၣ်န့ၣ်လီၤ. အဃိန့ၣ် နတဲအဝဲသ့ၣ်တၢ်မ့ၢ်တၢ်တီန့ၣ်ဝံၤလီၤနီၤ တဲဝဲဒၣ်. ဘၣ်ဆၣ်ဒီးဖဲအံၤ ဖီဝါန့ၣ် တအဲၣ်ဒိးတဲပျးဝဲဒၣ်ဖါတံၢ်လါမ့ၤတၢ်မ့ၢ်တၢ်တီဘၣ်န့ၣ်လီၤ. အဃိန့ၣ် ဖါတံၢ်လါမ့ၤန့ၣ် ပှံၢ်ထီၣ်တၢ်ဒီး တအီၣ်အီၤဝဲဒၣ်အဝဲသ့ၣ်ဒီဖိမိၢ်ခံဂၤအံၤဒီး စးထီၣ်မၤဒၢၣ်ဝဲဒၣ်န့ၣ်လီၤနီၤ. ဒီးခီဖျိလၢဖီဝါန့ၣ် ထံၣ်ဝဲဒၣ်လၢပှၤမၤဒၢၣ်ဝဲဒၣ်အမိၢ်ယဲအံၤတထံၣ်ဃီန့ၣ်, အနီၢ်ကစၢ်န့ၣ် တူၢ်ဘၣ်ဝဲဒၣ်တမုာ်နီတစဲးဘၣ်ဒီး လၢခံကတၢၢ်အဝဲတဲပျးဝဲဒၣ်တၢ်မ့ၢ်တၢ်တီန့ၣ်လီၤ. ဒီးပျဲတုၤဖါတံၢ်လါမ့ၤန့ၣ် သ့ၣ်ညါဝဲဒၣ်လၢတံၤတူာ်အိၣ်ဝဲဒၣ်တဘိဟ့ၣ်လီၤဝဲဒၣ်ထူဒီးဖီဝါတထံၣ်ဃီန့ၣ်, အနီၢ်ကစၢ်န့ၣ် ကရီဟံးထီၣ်ဝဲဒၣ်စးဒီးတခွဲဘိသ့ၣ်တဖၣ်န့ၣ်ဝံၤ လဲၤလီၤဝဲဒၣ်လၢနိၣ်ပူၤဒီးလဲၤစဲးလီၤဝဲဒၣ်တခွဲဒီးဒိးလီၤဝဲဒၣ်စးန့ၣ်လီၤ. သနာ်က့ပူၤကွံာ်ဝဲဒၣ်တသီခံသီလံ, ဘၣ်ဆၣ်ဒီးတထံၣ်ဝဲဒၣ်တံၤတူာ်နီတဘိဘၣ်န့ၣ်လီၤ. အဃိန့ၣ် အနီၢ်ကစၢ်န့ၣ် ပှံၢ်ထီၣ်တၢ်ဒီးတဲဝဲဒၣ်အဖိမုၣ်သးဘိန့ၣ်လီၤ. ဖိမုၣ်နီၢ်ဧၢ, ယဆိကမိၣ်ဒ်ဖီဝါအံၤလံၣ်အီၣ်ယၤလၢသီတဘျီကဒီးလံ. အဃိန့ၣ်လၢသၢနံၤတနံၤ ယဟဲကွၢ်ဝဲဒၣ်ယတခွဲဒီးယစးသ့ၣ်တဖၣ်အံၤ, ဒီးယမ့ၢ်တထံၣ်ဝဲဒၣ်တံၤတူာ်နီတဘိဘၣ်ဒီး, ယဆိကမိၣ်ဒီးယကနီၣ်ဟးထီၣ်ကွံာ်ဝဲဒၣ်အဒီဖိမိၢ်ခံဂၤလၢဟံၣ်ပူၤ မ့တမ့ၢ်အီၤတခီ ယကမၤသံကွံာ်ဝဲသ့ၣ်န့ၣ်လီၤနီၤ တဲဝဲဒၣ်. ဆၢကတီၢ်ဖဲန့ၣ်အခါ တံၤတူာ်တဘိလၢအအိၣ်ခူသူၣ်ဝဲဒၣ်လၢထံလာ်န့ၣ်, အဝဲနၢ်ဟူဝဲဒၣ်ဖါတံၢ်လါမ့ၤန့ၣ် တဲအိၣ်သကိးတၢ်ဒီးအဖိမုၣ်ဒီး အဝဲသူၣ်ကိၢ်သးဂီၤဒၣ်လၢ ဖီဝါဒီးအမိၢ်အဂီၢ်န့ၣ်လီၤနီၤ. အဃိန့ၣ်လၢခံတနံၤ ဆၢကတီၢ်ဖဲဖါတံၢ်လါမ့ၤဒီးအဖိမုၣ် ဟဲကွၢ်ဝဲဒၣ်တခွဲဒီးဟဲကွၢ်ဝဲဒၣ်စးအခါန့ၣ်, ထံၣ်ဝဲဒၣ်လၢတံၤတူာ်ဖးဒိၣ်တဘိ ကူၣ်ဝ့ၢ်ဝီၤဝဲဒၣ်ထံလၢနိၣ်ပူၤန့ၣ်လီၤ. အဃိန့ၣ် အဝဲထုးထီၣ်ဝဲဒၣ်ပှာ်ဒီးဟုးလီၤဝဲဒၣ်န့ၣ်လီၤနီၤ. ဒီးလၢခံကတၢၢ် ဖါတံၢ်လါမ့ၤဒီးအဖိမုၣ်နီၢ်ဒါလၢာ်န့ၣ် ဖီၣ်န့ၢ်ဝဲဒၣ်တံၤတူာ်ဖးဒိၣ်တဘိအံၤန့ၣ်လီၤ. ဝံၤဘျီန့ၣ် ဖါတံၢ်လါမ့ၤန့ၣ် ထုးထီၣ်ဝဲဒၣ်တံၤတူာ်ဖးဒိၣ်တဘိအံၤလၢတၢ်ချၢဒီး အဝဲတဲဝဲဒၣ်တံၤတူာ်ဖးဒိၣ်တဘိအံၤန့ၣ်လီၤ. ဟ့ၣ်လီၤယၤထူ, ဟ့ၣ်လီၤယၤထူခဲအံၤ, နမ့ၢ်တဟ့ၣ်ယၤဘၣ်ဒီး နကဘၣ်ဘျးတၢ်အီၤ. သနာ်က့ဖဲအံၤ တံၤတူာ်ဖးဒိၣ်တဘိအံၤတဟ့ၣ်လီၤအထူဘၣ်. ဒီးခီဖျိလၢတံၤတူာ်တဘိအံၤတဟ့ၣ်အီၤထူဘၣ်တထံၣ်ဃီန့ၣ်, အဝဲဖီၣ်တဖျ့ဝဲဒၣ်တံၤတူာ်တဘိအံၤထံၣ်ခံထံၣ်ဒီး တံၤတူာ်တဘိအံၤသးပ့ၤနီၣ်အသးဒီးသံဝဲဒၣ်ဖဲန့ၣ်လီၤနီၤ. ဝံၤဘျီန့ၣ် အဝဲသ့ၣ်ဒီဖိပၢ်ခံဂၤအံၤကၠူတၢၢ်ဝဲဒၣ် တံတူၢ်ဖးဒိၣ်တဘိအံၤလၢနိၣ်ကပၤဒီး ဟးက့ၤဝဲဒၣ်လၢဟံၣ်ပှဲၤဒီးတၢ်သူၣ်တမံသးတမံ ဒီးအ့န့ၢ်အ့ၣ်စိၤတၢ်န့ၣ်လီၤ. ဒီးစးထီၣ်ဖဲဖါတံၢ်လါမ့ၤဒီးအဖိမုၣ်နီၢ်ဒါလၢာ်မၤသံဝဲဒၣ်တံတူၢ်ဖးဒိၣ်တဘိအံၤဝံၤအလီၢ်ခံ လီၤဃာ်ဝဲဒၣ်လၢအဝဲသ့ၣ်ဒီဖိပၢ်ခံဂၤအံၤတၢ်လီၤဘၣ်န့ၣ် ကအါထီၣ်အါထီၣ်ဝဲဒၣ်ကွ့ၢ်ကွ့ၢ်ဒီး ဖါတံၢ်လါမ့ၤန့ၣ် ဂဲၤလိာ်ကွဲဝဲဒၣ်လီကစၢ်ဆူၣ်ထီၣ် ဒီးအီဝဲဒၣ်သံးသ့ၣ်တဖၣ်န့ၣ်ဆူၣ်ထီၣ်အဃိန့ၣ် အကျိၣ်အစ့န့ၣ်တအိၣ်တီၢ်အံၤဝဲဒၣ်နီတဘျီလၢၤဘၣ်န့ၣ်လီၤ. ဒီးမ့မ့ၢ်လၢဟံၣ်ပူၤဒုးနၢထဲသံးအကၠိန့ၣ်လီၤနီၤ. ဘၣ်တနံၤ ဖါတံၢ်လါမ့ၤန့ၣ်အီသံးမူၤဒီးအဝဲဟဲက့ၤဝဲဒၣ်လၢဟံၣ်ဒီးလဲၤအီၤဝဲဒၣ်လၢမုၢ်ဂၤဆှံအအိၣ်န့ၣ်လီၤ. ဝံၤဘျီန့ၣ်တဲဝဲဒၣ်မုၢ်ဂၤဆှံန့ၣ်လီၤ. မုၢ်ဘှၢ်ကၠံဧၢ, စးထီၣ်တနံၤအံၤဒီးဆူညါနၤဒီးနဖိမုၣ်န့ၣ် နသုခံဂၤကဘၣ်လဲၤဖီၣ်ဝဲဒၣ်ညၣ်လၢ ယၤဒီးယဖိမုၣ်အဂီၢ်န့ၣ်လီၤ. နမ့ၢ်တမၤကဲအံၤဘၣ်န့ၣ် ယကနီၣ်ဟးထီၣ်ကွံာ်နၤဒီးနဖိမုၣ်လၢဟံၣ်တဖျၢၣ်အံၤအပူၤန့ၣ်လီၤ. ဒီးဆၢကတီၢ်ဖဲဖါတံၢ်လါမ့ၤန့ၣ် အဝဲဖီၣ်ဆ့ဆိဝဲဒၣ်မုၢ်ဂၤဆှံအခါန့ၣ် အိၣ်အိၣ်ဟီၣ်ခိၣ်န့ၣ်တနီၤထီၣ်ဝဲဒၣ်ဒီးဟံၣ်န့ၣ်တနီၤဝဲဒၣ်ဒီဖျၢၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဂုၢ်ဖးဒိၣ်ဝဲဒၣ်တဘိ ဟဲဘျိၣ်ထီၣ်ဝဲဒၣ်လၢဟီၣ်ခိၣ်လာ်ဒီးဟဲထီၣ်ဝဲဒၣ်လၢဟံၣ်မဲာ်ညါန့ၣ်လီၤနီၤ. ဝံၤဘျီန့ၣ် ဂုၢ်ဖးဒိၣ်တဘိအံၤဟဲဘျိၣ်နုာ်ဝဲဒၣ်လၢဟံၣ်ပူၤဒီး ဘံတံၢ်ဃာ်ဝဲဒၣ်ဖါတံၢ်လါမ့ၤဒီးအဖိမုၣ်လၢဃ့ၢ်ဃ့ၢ်န့ၣ်လီၤ. ဒီးဖဲအံၤခီဖျိလၢနီၢ်ဒါလၢာ်န့ၣ်ပျံၤတၢ်ဖုးတၢ်ဒိၣ်မးအဃိန့ၣ် ကိးသူထီၣ်ဝဲဒၣ်လၢကလုၢ်ဖးဒိၣ်ဒီးတဲဝဲဒၣ်အပၢ်န့ၣ်လီၤ. ပၢ်ဧၢ, မၤစၢၤယၤအံၤ, ဂုၢ်ဖးဒိၣ်တဘိအံၤဘံတံၢ်ယၤဒီးယကသါတသ့ဘၣ်နီၤ. မ့မ့ၢ်လၢဂုၢ်ဖးဒိၣ်တဘိအံၤကွၢ်လီၤတၢ်လၢ အဝဲသ့ၣ်ဒီဖိပၢ်ခံဂၤအံၤအအိၣ်ဒီးတဲဝဲဒၣ်ဖါတံၢ်လါမ့ၤန့ၣ်လီၤ. မၤသးဒ်လဲၣ်ဖုပှၢ်ကၠံ, တဘျီညါအံၤနကမၤဒ်လဲၣ် ယကွၢ်နၤမးထံၣ်, နသ့ၣ်ညါလီၤနသးယဲဧါ, နမၤသံယၤခံဘျီလံ, တတၢတဘျီန့ၣ် ယကဲဝဲဒၣ်ညၣ်ထူဒီးနတီၢ်သံယၤ, ခံဘျီတဘျီယကဲဝဲဒၣ်တံတူၢ်ဖးဒိၣ်ဒီးနမၤသံယၤန့ၣ်လီၤ. ဒီးသၢဘျီတဘျီယကဲဝဲဒၣ်ဂုၢ်ဖးဒိၣ်ဒီးကွၢ်စၢ်မးထံၣ် နကမၤဒ်လဲၣ်နီၤ ဂုၢ်ဖးဒိၣ်တဘိအံၤစံးအီၤန့ၣ်လီၤ. ဒီးဖဲအံၤနီၢ်ဒါလၢာ်န့ၣ် အဝဲဘါထီၣ်ဝဲဒၣ်ဂုၢ်ဖးဒိၣ်တဘိအံၤဒီး စုဒ့တနီၤခီၣ်ဒ့တနီၤ, ဝံၤဘျီန့ၣ်တဲဝဲဒၣ်ဂုၢ်ဖးဒိၣ်တဘိအံၤန့ၣ်လီၤ. ပှၤလၢအမၤသံနၤန့ၣ်တမ့ၢ်ယၤဘၣ်, မ့မ့ၢ်တခီကဲဝဲဒၣ်ယပၢ်န့ၣ်လီၤ. ယၤန့ၣ်တဘၣ်ဃးယၤတၢ်နီတမံၤဘၣ်, ပျၢ်ကွံာ်ယၤအီၤနီၤ တဲဝဲဒၣ်. ဒီးမ့မ့ၢ်လၢဖါတံၢ်လါမ့ၤဒုး အဝဲစံးဝဲဒၣ်ဂုၢ်ဖးဒိၣ်တဘိအံၤဒီးတဲဝဲဒၣ်လၢ ဂုၢ်ဖးဒိၣ်ဧၢ, နၤန့ၣ်နကဲဝဲဒၣ်သ့ၣ်ကစၢ်ပှၢ်ကစၢ်န့ၣ်, နမ့ၢ်ကဲဝဲဒၣ်သ့ၣ်ကစၢ်ပှၢ်ကစၢ်ဒီး ယသ့ၣ်ညါလီၤယသးလံ, ဒီးယမၤတၢ်ကမၣ်န့ၣ်လီၤ. အဃိန့ၣ်ခဲအံၤယပီၢ်ယၢ်လီၤက့ၤသးန့ၣ်လီၤ. ဒီးဖဲအံၤဂုၢ်ဖးဒိၣ်တဘိအံၤကွၢ်ဒၣ်လၢဖါတံၢ်လါမ့ၤအအိၣ်ဒီးစံးအီၤန့ၣ်လီၤ. တမ့ၢ်ထဲနသုမၤသံယၤဘၣ်, မ့မ့ၢ်တခီနသုမၤနၢၤအီၤဒီးမၤဆဲးဝဲဒၣ် မုၢ်ဂၤဆှံဒီးအဖိမုၣ်ဖိဃီဝါန့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤတခါအံၤ နသုကမၤဒ်လဲၣ်. ဒီးဖဲအံၤဖါတံၢ်လါမ့ၤန့ၣ် တဲထီၣ်ဝဲဒၣ်ဒီးအကလုၢ်န့ၣ်တနီၤဝဲဒၣ်ဒိၣ်မးန့ၣ်လီၤ. တဲဝဲဒၣ်ဂုၢ်ဖးဒိၣ်တဘိအံၤလၢ ကွၢ်လၢနအဲၣ်ဒိးမၢလီၤယၤန့ၣ်လီၤ. ဒီးယကမၤထွဲကိးမံၤဒဲးန့ၣ်လီၤ. ဒီးတကးဒံးဘၣ် ယအၢၣ်လီၤနၤန့ၣ်လီၤ. စးထီၣ်တနံၤဒီးဆူညါ ယတမၤအၢမၤသီဒီး ယတမၤနၢၤအီၣ်ဝဲဒၣ် မုၢ်ဂၤဆှံဒီးအဖိမုၣ်လ့ၤတက့ၤလၢၤဘၣ်န့ၣ်လီၤနီၤ. ဒီးဖဲအံၤဂုၢ်ဖးဒိၣ်တဘိအံၤ ကျဲၤကျးလီၤဝဲဒၣ်အခိၣ်သးဃံဒီး တဲဝဲဒၣ်ဖါတံၢ်လါမ့ၤန့ၣ်လီၤ. စးထီၣ်တနံၤဒီးဆူညါ နသုဒီဖိပၢ်ခံဂၤအံၤန့ၣ် ကဘၣ်က့ၤမၤဝဲဒၣ်တၢ်ကိးမံၤဒဲးလၢ မုၢ်ဂၤဆှံဒီးအဖိမုၣ်မၢနသုန့ၣ်လီၤ. ဒီးပျဲတုၤအဝဲသ့ၣ်ဒီဖိမိၢ်ခံဂၤန့ၣ် မ့ၢ်သးမံလံဘျီန့ၣ် နသုဒီဖိပၢ်ခံဂၤကဘၣ်ဟးထီၣ်ကွံာ်ဝဲဒၣ်လၢဟံၣ်ပူၤဒီး လဲၤကွံာ်လၢတၢ်လီၢ်လၢအယံၤန့ၣ်လီၤ. ဒီးတဘၣ်ဟဲက့ၤနီတဘျီလၢၤတဂ့ၤ. ဒီးဒ်အမၢအီၣ်နသုအသိး, နသုခံဂၤအံၤမ့ၢ်တမၤထွဲဘၣ်ဒီး ယကအီၣ်ကွံာ်ဝဲဒၣ်နသုခံဂၤလၢာ်န့ၣ်လီၤ. ပျဲတုၤနီၢ်ဒါလၢာ်နၢ်ဟူဝဲဒၣ်ယဲန့ၣ်ဒီး အဝဲပျံၤတၢ်ဖုးတၢ်တထံၣ်ဃီန့ၣ် တဲဝဲဒၣ်ဂုၢ်ဖးဒိၣ်တဘိအံၤန့ၣ်လီၤ. ယကမၤထွဲန့ၣ်လီၤ. တလိၣ်အီၣ်ယၤတဂ့ၤ. ဒ်သိးဒီးအဝဲသ့ၣ်မၢတၢ်တမံၤတမံၤဂ့ၤ ယကမၤခဲလၢာ်န့ၣ်လီၤနီၤ တဲဝဲဒၣ်. ဆၢကတီၢ်ဖဲန့ၣ်အခါ ဖီဝါန့ၣ် ဆၢထီၣ်ကွၢ်တၢ်လၢတၢ်ကပၤန့ၣ်လီၤနီၤ. တကၠိဖိအဝဲဟဲအီၤဝဲဒၣ်လၢဂုၢ်ဖးဒိၣ်တဘိအံၤအအိၣ်ဒီး တဲဝဲဒၣ်ဂုၢ်ဖးဒိၣ်တဘိအံၤန့ၣ်လီၤ. ဂုၢ်ဖးဒိၣ်ဧၢ, တၢ်ဘျုးဒိၣ်မးလီၤနီၤ လၢနမၤစၢၤယၤလၢသီတဘျီကဒီးန့ၣ်လီၤ. ဒီးမ့မ့ၢ်လၢဂုၢ်ဖးဒိၣ်တဘိအံၤကွၢ်လီၤဝဲဒၣ် ဖီဝါဒီးတဲဝဲဒၣ်ဖီဝါန့ၣ်လီၤ. တလိၣ်ကိၢ်တဂ့ၤဖီဝါဧၢ, ယၤန့ၣ် ယမၤစၢၤဝဲဒၣ်ပှၤသ့ၣ်တဖၣ်လၢအမၤတၢ်ဂ့ၤဒီးအသးဂ့ၤန့ၣ်လီၤ. လၢတၢ်န့ၣ်အဃိ စးထီၣ်တနံၤဒီးဆူညါ တဘျီလၢ်လၢ်ဖဲတၢ်ကီတၢ်ခဲမ့ၢ်ဟဲဘၣ်နၤအခါန့ၣ် ယကဟဲအီၤဝဲဒၣ်လၢနအိၣ်တထံၣ်ဃီန့ၣ်လီၤ. ဒီးပျဲတုၤဂုၢ်ဖးဒိၣ်တဘိအံၤ တဲအိၣ်သကိးတၢ်ဒီးဖီဝါဝံၤအလီၢ်ခံ အဝဲက့ၤဘျိၣ်နုာ်ဝဲဒၣ်လၢနိၣ်တဖျၢၣ်န့ၣ်အပူၤဒီးလီၤမၢ်ကွံာ်ဝဲဒၣ်ဖဲန့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ဖါတံၢ်လါမ့ၤဒီးအဖိမုၣ်နီၢ်ဒါလၢာ်န့ၣ် ဘၣ်မၤတၢ်လၢမုၢ်ဂၤဆှံဒီးအဖိမုၣ်ဖီဝါအဂီၢ်န့ၣ်လီၤနီၤ. ဒီးလၢတနံၤဒီးတနံၤ ဖါတံၢ်လါမ့ၤတဘၣ်ဂဲၤဆၢထၢၣ်ဝဲဒၣ်လၢဂီၤဂီၤဒီးလဲၤဖီၣ်ဝဲဒၣ်ညၣ်သ့ၣ်တဖၣ်န့ၣ်ဒီး ဟဲက့ၤဆါဝဲဒၣ်ဒီး စ့လၢအန့ၢ်သ့ၣ်တဖၣ်န့ၣ်န့ၣ် ဟဲက့ၤဟ့ၣ်လီၤဝဲဒၣ်ဒီးမုၢ်ဂၤဆှံန့ၣ်လီၤ. ဒီးမ့မ့ၢ်လၢအဖိမုၣ်နီၢ်ဒါလၢာ်ဒီး အိၣ်လၢဟံၣ်ပူၤဃီပူၤန့ၣ် ဘၣ်ဖီတၢ်တ့ၤအီၣ်တၢ် ထိးလီၤဟံၣ်ပူၤ မၤကဆှီတၢ်ဒီးစုတၢ် ဒီးဘၣ်မၤဝဲဒၣ်ဒ်သိးလၢညါခါအမၢအီၣ်ဝဲဒၣ် ဖီဝါအသိးန့ၣ်လီၤ. ဘၣ်ဆၣ်ဒီးဖဲအံၤခီဖျိလၢအပျံၤဘၣ်ဝဲဒၣ် ဂုၢ်ဖးဒိၣ်တဘိန့ၣ်ဒိၣ်မးအဃိ, ကကွၢ်ဝဲဒၣ်ဖီဝါမဲာ်မးကွၢ်ထီၣ်ဝဲဒၣ်တဘူၣ်ဘၣ်န့ၣ်လီၤ. ဒီးမ့မ့ၢ်လၢမုၢ်ဂၤဆံဒုး, အဝဲဆ့ၣ်နီၤကွၢ်ဝဲဒၣ်ပှၤဒီဖိပၢ်ခံဂၤအံၤမၤတၢ်လၢဟံၣ်ပူၤဒီး, အဝဲနံၤထီၣ်ဝဲဒၣ်မိၢ်လံၤမိၢ်လံၤဒီးတဲဝဲဒၣ်အဖိမုၣ်သးဘိဖီဝါန့ၣ်လီၤ. အအံၤန့ၣ်လီၤ, ကဲဝဲဒၣ်တၢ်ဒဲးဘးအဘူးအလဲ, ဒ်နမၤအသိး, နကက့ၤတူၢ်ဘၣ်ဝဲဒၣ်န့ၣ်လီၤ. လီၤဂာ်ဝဲဒၣ်ဒ်သိးပှၤဒီဖိပၢ်ခံဂၤအံၤန့ၣ်လီၤ. ခီဖျိလၢအပူၤကွံာ်, အဝဲသ့ၣ်မၤနၢၤအီၣ်ပှၤကဲအံၤအဃိန့ၣ်, ခဲအံၤအဝဲသ့ၣ်ဘၣ်က့ၤတူၢ်ဝဲဒၣ်ဒီး, ဘၣ်က့ၤမၤဝဲဒၣ်ဒ်သိးအဝဲသ့ၣ်မၤနၢၤအီၣ်ပှၤအသိးန့ၣ်လီၤ. ဒီးဖဲအံၤဖီဝါန့ၣ်, အဝဲကွၢ်ထီၣ်ဝဲဒၣ်အမိၢ်မဲာ်ဒီးတဲဝဲဒၣ်အမိၢ်န့ၣ်လီၤ. ယကမၤဝဲဒၣ်ဒ်သိးဂုၢ်ဖးဒိၣ်တဘိန့ၣ်တဲယၤအသိးန့ၣ်လီၤ. ယကကဲဝဲဒၣ်ပှၤတဂၤလၢအသူၣ်ဂ့ၤသးဝါဒီးသူၣ်ကညီၤသးကညီၤတၢ်သ့တဂၤန့ၣ်လီၤနီၤ. အဃိန့ၣ်စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, ပှၤသဝီဖိသ့ၣ်တဖၣ်န့ၣ်, သ့ၣ်ညါဘၣ်ဝဲဒၣ်အဝဲသ့ၣ်ဒီဖိမိၢ်ခံဂၤအဂ့ၢ်အကျိၤဒီး, က့ၤတဲပၠးဝဲဒၣ်အဖိအလံၤသ့ၣ်တဖၣ်န့ၣ် တစိၤဝံၤတစိၤ တစိၤဝံၤတစိၤန့ၣ်လီၤနီၤ. ဒီးပူတယုၢ်ဒုး ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ယနာ်သပှၢ်ကတၢၢ်လၢနကနၣ်ကမုာ်န့ၣ်လီၤ. ကနၣ်မ့ၢ်မုာ်ဒ်သိးဒီးခါဆူညါယကတဲအါထီၣ်ဝဲဒၣ်ပူၤကွံာ်ကွံာ်ကသ့အဂီၢ်, တၢ်ပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ, တၢ်စံးတၢ်ကတိၤတဂၤတဖျၢၣ်, မ့တမ့ၢ်ဘၣ်တခီ, သးဂီၤတဂၤတဖျၢၣ်, ဒီးမ့တမ့ၢ်ဘၣ်တခီ စုမုၢ်ကျၢၢ်တဂၤတဘိဘၣ်ဆိနီၤ. တၢ်ဘျုး.